တချုးဒံးလၢပလဲၤလၢတၢ်ဘူၣ်ထီၣ်ဘါထီၣ်ကစၢ်ယွၤ, တၢ်သုးဘူးသးလၢတၢ်ဆၢနၢ်ဟူကစၢ်အကလုၢ်ကထါ, ပအိၣ်ဒီးတၢ်ကွဲမုာ်ဆိ, တၢ်ဒိးအးလီၤဆိ, တၢ်ဘူၣ်တၢ်ဘါလၢကစၢ်ယွၤအမဲာ်ညါလၢယွၤအလၤကပီၤကအိၣ်ဖျါထီၣ်, ဒီးတနံၤအံၤကစၢ်အကလုၢ်ကထါ ကတိၤတၢ်ဒီးပှၤဒီးကမ့ၢ်ဖိသ့ၣ်တဖၣ် လၢမၤန့ၢ်ကစၢ်ယွၤအကလုၢ်ကထါ, စဲးဖီကဟၣ် ဒီးတၢ်အပီးလီၤလၢပစိၤကါခဲလၢာ်ခဲဆ့, ယွၤအသးစီဆှံကမၤတၢ်မျးကယၤပှဲၤပှဲၤ, တနံၤညါအံၤ ပဒိးအးလီၤ တၢ်ဘူၣ်တၢ်ဘါတကတီၢ်အံၤ, အဆိကတၢၢ်ပဃ့ကညးဘၣ်လၢပ တံၤကိးပီ, သရၣ်အဝဲဒၣ် ကဘါထုကဖၣ်ကွဲမုာ်န့ၢ်ပှၤ ကစၢ်ယွၤလၢပတၢ်ရဲၣ်တၢ်ကျဲၤဒီတဘျီအံၤ ယွၤအလၤကပီၤ ကအိၣ်ဖျါထီၣ်, ဒီးအဒိၣ်ကတၢၢ် ပဝဲကိးဂၤဒဲးလၢပအိၣ်လၢကစၢ်ယွၤမဲာ်ညါ ပကဒိးန့ၢ်ဘၣ်ကစၢ်ယွၤကလုၢ်ကထါ, ဃ့ကညးလၢပတံၤပီဝဲဒၣ်ကဘါထုကဖၣ်ကွဲမုာ်န့ၢ်ပှၤကစၢ်ယွၤ ဒီးအးလီၤန့ၢ်ပတၢ်ရဲၣ်တၢ်ကျဲၤခဲလၢာ်လၢ ယွၤအလၤကပီၤကအိၣ်ဖျါထီၣ်အဂီၢ်လီၤ. ဃ့ဘါထုကဖၣ်ကွဲမုာ်ယွၤ, စီဆှံသုတၢ်လၢာ် ပၢ်သးဘိယွၤအိၣ်လၢမူခိၣ်ဧၢ, စံးဘျုးဘၣ်ကစၢ်ဘျုးဖှိၣ်ဒိၣ်မးန့ၣ်လီၤ. တနံၤညါဒ်အမ့ၢ်ကစၢ်မုၢ်နံၤစီဆှံတနံၤအသိးန့ၣ်ဒီး, ပဝဲဒ်ပမ့ၢ်ဖိလံၤပျဲၢ်ဘီၣ်, ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် ပဟဲပာ်ဖှိၣ်ထီၣ်ဘၣ်ပသးလၢကစၢ်ယွၤအတၢ်လုၢ်ဟံၣ်ပူၤ ဒ်သိးပကဟံးန့ၢ်ဘၣ်နီၢ်သးအဂံၢ်ဘါလၢပှဲၤအဃိသတးဒီး တၢ်ဘျုးဒိၣ်မးန့ၣ်လီၤ. ဆၢကတီၢ်ခဲအံၤ တၢ်ကီတၢ်ခဲ တၢ်ကိၢ်တၢ်ဂီၤ တၢ်နးတၢ်ဖှီၣ်မ့ၢ်အိၣ်ထဲလဲၣ်ထဲလဲၣ်ဘၣ်ဆၣ်နာ်က့န့ၣ်ဒီး, ကစၢ်ယွၤဆှၢပှၤ ဟ့ၣ်ပှၤဒ်မုၢ်နံၤမုၢ်သီ လၢအဂ့ၤလၢအမုာ် လၢပကလဲၤ ဖံးမၤအီၣ်အီအိၣ်ဆိးတကးဒံးဘၣ် လၢယွၤအလၤကပီၤအဂီၢ် ဟ့ၣ်စ့ၢ်ကီးပှၤဒ်တၢ်ခွဲးတၢ်ယာ်လၢပကမၤလၤကပီၤဘၣ်ယွၤအဃိသတးဒီး တၢ်ဘျုးဒိၣ်မးန့ၣ်လီၤ. ဒီးနၣ်ရံၣ်စ့ၢ်ကီး ဃ့ထီၣ်ကိးထီၣ်တၢ်လၢကစၢ်အအိၣ် တၢ်ဘူၣ်တၢ်ဘါတကတီၢ်အံၤ လၢယွၤအလၤကပီၤအဂီၢ်န့ၣ်ဒီး ပဝံအဂ့ၤဂ့ၤဘၣ်ဘၣ် ပဃ့ဆိဘၣ်စၢၤဆူကစၢ်ယွၤအအိၣ်န့ၣ်လီၤ. တၢ်ခဲလၢာ်လၢအကသီၣ်ထီၣ်ယွၤကလုၢ်ကထါမ့ၢ်ဂ့ၤ, တၢ်ထုကဖၣ်မ့ၢ်ဂ့ၤ, တၢ်သးဝံၣ်စံးထီၣ်ပတြၢၤယွၤမ့ၢ်ဂ့ၤ, တၢ်ခဲလၢာ်ကမ့ၢ်တၢ်လုၢ်လၢအဘၣ်ယွၤအသး, ဒီးယွၤအသးမုၢ်စီဆှံကလုၢ်လီၤဂာ်လီၤဘၣ်က့ၤ တၢ်ဘျုးတၢ်ဖှိၣ် တၢ်ဆိၣ်ဂ့ၤဆိၣ်ဝါလၢယွၤအပှၤဂီၢ်မုၢ်တဂၤ ဒီးကိးဒံၣ်နီၢ်ဂၤဒဲးအလိၤ တုၤတတီၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ. လၢကတီၢ်နၣ်ရံၣ်စ့ၢ်ကီးလၢတၢ်ရဲၣ်တၢ်ကျဲၤတၢ်ဘူၣ်တၢ်ဘါအပူၤန့ၣ်ဒီး ခိၣ်ပနၢ်လၢအကဆှၢပှၤလၢယွၤအကလုၢ်ကထါ တဂၤဒီးကိးဒံၣ်နီၢ်ဂၤဒဲး ယွၤဆိၣ်ဂ့ၤအီၤလၢသးသမူတၢ်လဲၤခီဖျိ လၢတၢ်သးခုကစီၣ်တၢ်ဖံးတၢ်မၤပူၤတဂၤဒီးကိးဒံၣ်နီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးယွၤအပှၤဂီၢ်မုၢ်လၢဘူၣ်သကိးဘါသကိးတၢ်ဒီးပှၤလၢဆဲးကျိးန့ၣ်တီပူၤမ့ၢ်ဂ့ၤ, လၢသရိာ်စိမိၤပူၤမ့ၢ်ဂ့ၤ, ယွၤဆိၣ်ဂ့ၤတဂၤဒီးကိးဒံၣ်နီၢ်ဂၤဒဲး လၢတၢ်လိၣ်ဘၣ်တမံၤလၢ်စ့ၢ်ကီး ကစၢ်ယွၤကမၤလၢပှဲၤန့ၢ်န့ၢ်အီၤ တဂၤဘၣ်တဂၤ ဒ်တၢ်ဘၣ်ကစၢ်အသးအသိးအဂီၢ်န့ၣ်ဒီး ကစၢ်မၤစၢၤဘၣ်စ့ၢ်ကီးန့ၣ်တက့ၢ်. လၢတၢ်ဘူၣ်တၢ်ဘါတကတီၢ်အံၤစ့ၢ်ကီး ဘၣ်ဆိးကါဒ်အမ့ၢ်ဝဲ စဲးဖီကဟၣ် lung condition သ့ၣ်တဖၣ်မ့ၢ်ဂ့ၤ, လီမ့ၣ်အူဖးဆါသ့ၣ်တဖၣ် တၢ်ခဲလၢာ်ကလဲၤသးဂ့ၤဘၣ် ဘၣ်လီၤဘၣ်စးတကးဒံးဘၣ် ပှၤဒိကနၣ်တၢ်ဖိလၢ ဆဲးကျိးန့ၣ် ကနၢ်ဟူဘၣ်က့ၤယွၤအကလုၢ်ကထါရှဲရှဲလဲလဲအဂီၢ်န့ၣ်ဒီး ကစၢ်ဧၢ, တၢ်ခဲလၢာ်ပဒိးအးလီၤလၢကစၢ်အစုပူၤလီၤ. တၢ်ဂ့ၤတအိၣ်ဒီးပှၤတၢ်နီတမံၤဘၣ်, ထဲလၢခရံာ်စၢ်မံၤအဃိဃ့နၤဒီးကွဲမုာ်နၤ လၢတၢ်ဘူၣ်တၢ်ဘါကတီၢ်န့ၣ်လီၤ. အိၣ်လၢမူခိၣ်တၢ်အဲၣ်ပၢ်ယွၤဧၢ, အၤမ့ၣ်. နံၤလၢအဂ့ၤ ယွၤပှၤဂီၢ်မုၢ်ခဲလၢာ်, တၢ်ဘျုး, မ့ၢ်လၢတၢ်ဆၢကတီၢ်ဘၣ်လံအဃိဒီး ပကလဲၤဆူတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤလီၤ. ဒီးအဆိဒီးပကနၢ်ဟူဘၣ်ဝဲဒၣ်လၢ တၢ်ဒ့ဆှၢနုာ်လၢပဖိပလံၤ စၢၤထွဲသီတဖၣ်အအိၣ်လီၤ. ဝံသးစူၤဒီးပကဂဲၤဆၢထၢၣ်သကိး ဒီးပကသးဝံၣ်ခိၣ်ဆၢၣ်မီထိ ဃုာ်ဒီးခရံာ်ဆူတၢ်မၤနၢၤလီၤ. ဒီးမ့ၢ်ဝံၤဒီး ကဖးဒီးလံာ်စီဆှံတဆၢဒီး ယကအိးထီၣ်တၢ်ထုကဖၣ်လီၤ. ဒီးပကပၢၢ်ထွဲခ့လၢစီဆှံစီဆှံန့ၣ်လီၤ. ဒီးပှၤကတီခိၣ်နူာ်မး တၢ်သးဝံၣ်မ့ၢ်လၢပသရၣ်ဟ့ၣ်သါလီၤ. ဃုာ်ဒီးခရံာ်ဆူတၢ်မၤနၢၤ, မ့ၢ်တၢ်တိတုၤကစှၤပကျဲ, တိၢ်န့ၢ်ဟံးဃာ်ဒီးပိာ်ထွဲ, လၢပှဲၤထီၣ်ဒီးခရံာ်တၢ်အဲၣ်, ယွၤအတၢ်အၢၣ်လီၤကလၢပှဲၤ, တၢ်လီၢ်ဖဲယွၤကတီၢ်န့ၢ်ပဂီၢ်, ပကမၤလၢတၢ်နာ်, တၢ်ဝံဘၣ်ခီဖျိလၢယွၤ, မၤဝဲကမၤစၢၤပှၤ, ကတြီဆၢဒုၣ်ဒါ, ကဒုးမၤနၢၤမၤဃးပှၤလၢတၢ်နာ်, ပကျၢၤလၢတၢ်နာ်, တၢ်အဲၣ်ကစၢ်ဒီးဟ့ၣ်လီၤပသးလၢအဂီၢ်, ယပှၤကလုာ်လၢယအဲၣ်, ပဝဲ ပမ့ၢ်ဃုာ်ဒီးပကပိာ်, ပိာ်ထီၣ်စုနီၣ်လဲၤသကိး, သးခုကစီၣ်ဘၣ်သကိး, စုဖိတကွၢ်စိဃီဒီးလဲၤ, တၢ်မၤနၢၤကစၢ်ကစှၤပကျဲ, မ်ပမုာ်ဒီးလဲၤဒုးနဲၣ်တၢ်အဲၣ် ဃုာ်ဒီးခရံာ်ဆူပတၢ်မၤနၢၤ. ကယဲၢ်ပှၤလၢအမုၢ်လၢ်တၢ်လၢယွၤခဲလၢာ်သ့ၣ်ဧၢ, ပာ်ဆူၣ်သုဂံၢ်သုဘါတက့ၢ်, ဒီးကဒုးဆူၣ်ထီၣ်သုသးအဂံၢ်အဘါလီၤ. စံးထီၣ်ပတြၢၤ 31 အဆၢဖိ 24 ပကဘါထုကဖၣ်. မူဝဲလီၤထူလီၤယိာ် ပၢ်သးဘိစီဆှံပၢ်လၢမူခိၣ်ဧၢ, ပၢ်ဧၢ, ပစံးဘျုးက့ၤနၤဒိၣ်မးလၢပသးဒီဖျၢၣ်ညါ ပဝဲဒၣ်ကိးဒံကိးဒဲး ပဝဲနဖိလၢစူၢ်က့ၤနာ်က့ၤနၤသ့ၣ်တဖၣ်လီၤ. အဂ့ၢ်ဒ်လဲၣ် ပကွၢ်တရံးလီၤပတၢ်မူ ပလၢပှဲၤဒီးပၢ်တၢ်ဆိၣ်ကိးဆၢတိၢ်နီၣ်ဒၣ်ဝဲ လၢမုၢ်ဆါဆဲးလၢမုၢ်နၤဒၣ်ဝဲဒီးတၢ်ဘျုးဒိၣ်မးလီၤ. ဒီး 6 သီအတီၢ်ပူၤအံၤ စးထီၣ်ဘိအိၣ်ဒီးဘၣ်ခုဘၢတဂၤတစုဒီးလၢတၢ်ဖံးတၢ်မၤတၢ်တၢ်ဆိၣ်အလီၢ်, စးထီၣ်ဒူပူၤဖျဲးတၢ်ကီတၢ်ခဲတြီဖးတံာ်တာ်ကလုာ်မ့ၢ်အိၣ်, စးထီၣ်ဘိဟ့ၣ်ဝဲမုၢ်နံၤ 8 လါသီဒံးမုၢ်နံၤစီဆှံ, ဒီးပဟဲပာ်ဖှိၣ်လီၤပသးလၢတၢ်လီၢ်စီဆှံပူၤ, ဒီးယွၤအပှၤဂီၢ်မုၢ်ဒီးပသရၣ်ဒိၣ်သရၣ်သမါသ့ၣ်တဖၣ်ခဲလၢာ် လၢပတၢ်ဘူၣ်ထီၣ်ဘါထီၣ်စးထီၣ်ဘိလၢတၢ်သဘျ့အဃိဒီးတၢ်ဘျုးဒိၣ်မးလီၤ. ပၢ်သးဘိနၤ အဆိဃ့ညါစးထီၣ်ဘိလၢနကသးကညီၤကွၢ်ပၢ်တၢ်ဂံၢ်စၢ်ဘါစၢ်, သးကညီၤဟဲအိၣ်လၢပတၢ်ဘူၣ်တၢ်ဘါပူၤ အခီၣ်ထံးတုၤလၢအကတၢၢ်ကလဲၤသးဂ့ၤဂ့ၤဘၣ်ဘၣ်, လီၤမ့ၣ်အူမ့ၢ်ဂ့ၤ ကဘၣ်လီၤဘၣ်စး, ဒီးဘူၣ်ဘါသကိးတၢ်လၢ line ဖီခိၣ်တဂၤစံးအီၤလၢထံဂၤကီၢ်လၢ တၢ်လီၢ်တတီၤဘၣ်တတီၤဘၣ်မ့ၢ်ဂ့ၤ စးထီၣ်ဘိကဆိၣ်ဂ့ၤဆိၣ်ဝါက့ၤပှၤ ကအိၣ်ဒီးပသိး, ဒီးတၢ်ထုကဖၣ်လၢပကနၢ်ဟူတၢ်ထုကဖၣ်လၢပှဲၤမ့ၢ်ဂ့ၤ, ဒီးတၢ်စံၣ်တဲၤတဲလီၤကစၢ်ကလုၢ်ကထါမ့ၢ်ဂ့ၤ, တၢ်သူၣ်ဝံၣ်သးဆၢမ့ၢ်ဂ့ၤ, တၢ်ဒ့တၢ်အူမ့ၢ်ဂ့ၤ, ကမ့ၢ်တၢ်ဆိၣ်ဂ့ၤလၢစးထီၣ်ဘိနီၢ်နီၢ်တၢ်ခဲလၢာ်ကလဲၤသး ဃံဃံလၤလၤလၢတၢ်ဘူၣ်တၢ်ဘါဘျီညါကသ့န့ၣ် သးကညီၤဆိၣ်မၤဆိၣ်မၤစ့ၢ်ကီးန့ၣ်တက့ၢ်. ပၢ်သးဘိနၤ ဆိၣ်ဂ့ၤက့ၤပယွၤပှၤဂီၢ်မုၢ်ကိးဒံကွၢ်လၢတၢ်ဘူၣ်ထီၣ်ဘါထီၣ်ဘၣ်ကစၢ်သးဘိ, ဒီးပအိၣ်ဒီးတၢ်သူၣ်မံသးမုာ် တၢ်သူၣ်ခုသးခု တၢ်ကိၢ်တၢ်ဂီၤ တၢ်ဆိကမိၣ်ဆိကမးလၢကဒံဝ့ၤဒုဝဲကမၤပူၤ မၤတံာ်တာ်ပသးသ့ၣ်တဖၣ် ထုးကွံာ်ညိပှၤ, ထဲဒၣ်မ့ၢ်ပကသးကစၢၢ်ဆၢဒီးကစၢ်သးဘိနီၢ်နီၢ်လၢပသူၣ်ကံၢ်သးလဲပူၤ လၢပတၢ်ဘူၣ်ထီၣ်ဘါထီၣ်ကစၢ်သးဘိ ကမ့ၢ်တၢ်ဘူၣ်တၢ်ဘါအစီအဆှံဃ့လၤနီၢ်နီၢ်ကသ့န့ၣ် သးကညီၤဆိပှၤ အိၣ်ဒီးပသိးစ့ၢ်ကီးန့ၣ်တက့ၢ်. ပဒိးအီၤလၢပတၢ်ဆၢကတီၢ်တၢ်ဘူၣ်တၢ်ဘါဆူကစၢ်သးဘိစုပူၤလီၤ. လၢနဖိခွါခရံာ်သးဘိဃ့ဒီးစံးထီၣ်ပတြၢၤနၤလီၤ. မူဝဲလီၤထူလီၤယိာ် ပၢ်သးဘိစီဆှံပၢ်လၢမူခိၣ်, အၤမ့ၣ်. စီဆှံ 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 သ့တၢ်လၢကစၢ်ယွၤ, ယွၤကလုၢ်ကထါ ကထီၣ်ဘၣ်ဆူနအိၣ် စီဆှံ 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 တၢ် ခဲဒီးပကနၢ်ဟူဘၣ်တၢ်ဘိးဘၣ်သ့ၣ်ညါ ဒီးတၢ်တူၢ်လိာ်မုာ် ဒီးအဆၢကတီၢ်ဒီးပကဟ့ၣ်လီၤတၢ်ဆၢကတီၢ်လၢပသရၣ်ဒိၣ်စုပူၤလီၤ. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ် ကစၢ်သးဘိယွၤလၢပျုးတၢ်ဆိၣ်ဂ့ၤထူးထီအါလၢဘၣ်ပှၤအဃိန့ၣ်လီၤ. ဒီးတနွံညါအံၤ ပအိၣ်စ့ၢ်ကီးဒီးပခိၣ်ပနၢ် ပမုၢ်ဂၤဖါတံၢ် ပဒီပုၢ်ဒီဝဲၢ် လၢသူၣ်အိၣ်သးအိၣ် ပခရံာ်တၢ်အိၣ်ဖှိၣ် ဒီးဟ့ၣ်မၤဘူၣ်မၤတီၢ်တၢ်သ့ၣ်တဖၣ်န့ၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. တၢတဂၤန့ၣ် မ့ၢ်ဝဲဒၣ်ပသရၣ်ဒိၣ်နံၤသဘျ့ အဝဲ လၢတၢ်သူၣ်အိၣ်သးအိၣ် အဝဲဟ့ၣ်မၤဘူၣ်စ့ၢ်ကီး ပခရံာ်တၢ်အိၣ်ဖှိၣ်လၢတၢ်မၤဘူၣ်မၤတီၢ်စ့ၢ်ကီးန့ၣ်လီၤ. အဃိပကသ့ၣ်နီၣ်ဘၣ်အီၤ ဒီးဆၢဂ့ၤဆၢဝါဘၣ်က့ၤအီၤလၢတၢ်ထုကဖၣ် ဒီးခီဖျိလၢအပှံာ်ဖးဒ့အဃိန့ၣ် ဘၣ်ကွဲးအသးဝဲစံၣ်လီၤဘၣ်တၢ်ဆါဟံၣ်လံ. ပူၤလီၢ်ပူၤတ့ၢ်သ့ၣ်တဖၣ်န့ၣ် ကဘျါက့ၤအဂ့ၤဂ့ၤဘၣ်ဘၣ်အဂီၢ် ပလိၣ်ဘၣ်စ့ၢ်ကီးတၢ်ထုကဖၣ်န့ၣ်လီၤ. ဒီးဒ်န့ၣ်အသိး ပဒံပၢ်ဘ့လးပၢ်စ့ၢ်ကီး အိၣ်စ့ၢ်ကီးဒီးတၢ်သူၣ်အိၣ်သးအိၣ် လၢပခရံာ်တၢ်အိၣ်ဖှိၣ်အဂီၢ် အဃိပကသ့ၣ်နီၣ်ဒီးဆၢဂ့ၤဆၢဝါဘၣ်က့ၤအီၤလၢတၢ်ထုကဖၣ်န့ၣ်တက့ၢ်. ဒီးဒ်န့ၣ်အသိးန့ၣ်လီၤ. ပအိၣ်စ့ၢ်ကီးဒီးပ aunty နီၢ်မြခင်ဝင်း လၢအဝဲခီဖျိလၢ လဲၤပူၤကွံာ်ဟီၣ်ခိၣ် အဃိသတးဒီးဖိလံၤသ့ၣ်တဖၣ် လၢတၢ်သူၣ်အိၣ်သးအိၣ်စ့ၢ်ကီးန့ၣ် ဟ့ၣ်မၤဘူၣ်မၤတီၢ်စ့ၢ်ကီးပခရံာ်တၢ်အိၣ်ဖှိၣ်လၢတၢ်ထုကဖၣ် ပကသ့ၣ်နီၣ်ဘၣ်က့ၤပ aunty အဖိလံၤလၢအိၣ်တ့ၢ်သ့ၣ်တဖၣ် ကပှဲၤဂံၢ်ပှဲၤဘါအိၣ်ဆူၣ်အိၣ်ချ့ ဘၣ်ဘျုးဘၣ်ဆိၣ်လၢကစၢ်သးဘိယွၤန့ၣ် ပကသ့ၣ်နီၣ်ဒီးဆၢဂ့ၤဆၢဝါဘၣ်အီၤ မ့ၢ်သ့ၣ်ဟံၣ်ဖိဃီဖိဒူၣ်ဖိထၢဖိ လၢတၢ်ထုကဖၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိး တနွံညါအံၤ ပပၢ်သ့ၣ်တဖၣ် တၢ်မၤလိန့ၣ် အိၣ်ဝဲဒၣ်လၢ ပဒီပုၢ်ဝဲၢ်တၢ်တၢ်ဆံးဆံးန့ၣ်လီၤ. တၢ်ဘျုး ပစံးဘျုးကစၢ်ယွၤဒိၣ်မး ဒီးပသးခု ဒိၣ်ဒိၣ်အါအါလၢကစၢ်ယွၤဟ့ၣ်ဒံးပှၤတၢ်အခွဲး လၢပနုာ်လီၤဘၣ်လၢလါ August 2 နံၣ်တနွံ ဒီးပအိၣ်စ့ၢ်ကီးဒီးတၢ်ခွဲးတၢ်ယာ်လၢတနွံအံၤ ပအိၣ်ဒီးပှၤမၤသကိးတၢ်သ့ၣ်တဖၣ်အဃိ ပစံးဘျုးကစၢ်ယွၤကိးဒံနီၢ်ဂၤဒဲး ဒီးပစံးဘျုးကစၢ်ယွၤဃုာ်ဒီးပဒီပုၢ်ဝဲၢ်ကိးဒံနီၢ်ဂၤဒဲး လၢဟဲဘူၣ်သကိးဘါသကိးယွၤန့ၣ်လီၤ. ပမ့ၢ်ကွၢ်ဝဲဒၣ်လၢတၢ်အိၣ်ဖှိၣ် notice ပိာ်အပူၤန့ၣ် ပကထံၣ်ဘၣ်ဝဲဒၣ် တၢ်ဖျီလံာ်ဘိးဘၣ်သ့ၣ်ညါတဘ့ၣ် အဝဲသ့ၣ်ဒ်န့ၣ် တဲဝဲဒၣ်ပဘၣ်ဘိးဘၣ်သ့ၣ်ညါဒၣ် 3 နွံ အဃိသတးန့ၣ် မ့ၢ်ပှဲၤဒီး 3 နွံမး အဝဲသ့ၣ် အန့ၣ် တၢ်တ့တၢ်ဖျီအံၤ ကမ့ၢ်ဝဲဒၣ်တၢ်လၢ ဘၣ်ဘျီးဘၣ်ဒါဒီးထူသနူအဃိန့ၣ် ပကျးလီၤဃာ်လၢတၢ်လီၢ်ခံ ဒီးပဝဲသ့ၣ်တဖၣ်အကိးဂၤဒဲး ပလဲၤကွၢ်အသ့လီၤ. မ့ၢ်ဒၣ်ပဖိခွါ လၢအဝဲဒၣ်ကဒိးတ့ဒိးဖျီအသး လၢပပူၤကွၢ်ပကီၢ် လၢအဝဲဒၣ်ကဒိးတ့ဒိးဖျီအသးအဂီၢ်စ့ၢ်ကီးန့ၣ်လီၤ. ဒီးတနွံညါအံၤန့ၣ် ပဝဲသ့ၣ်တဖၣ် ပစံးဘျုးယွၤဒိၣ်ဒိၣ်အါအါ လီၤဆီဒၣ်တၢ် မ့ၢ်ဝဲဒၣ်တၢ်သဂၢၢ်ဝဲဒၣ်လံာ်စီဆှံမုၢ်နံၤဒီး ပအိၣ်ဒီး သးစၢ်တၢ်အိၣ်ဖှိၣ်သရၣ် ဒီးဖိလံၤသ့ၣ်တဖၣ်လၢမၤကလဲၤနုာ်လီၤတတြီတၢ် ဒီးတၢ်ပှၤပၢၤလီၢ်ဆ့ၣ်နီၤ ဒီးပှၤလၢမၤသကိးတၢ်သ့ၣ်တဖၣ်တီခိၣ်ရိၣ်မဲဒၣ်န့ၣ်လီၤ. ခဲကတနွံဒ်မ့ၢ်ဒၣ်လံာ်စီဆှံမုၢ်နံၤ ဒီးပဝဲခရံာ်တၢ်အိၣ်ဖှိၣ်န့ၣ် ပအိၣ်ဒီး သရၣ်ဒိၣ်ယိၤၡူလၢမ့ၢ် Trinity တၢ်အိၣ်ဖှိၣ်သရၣ် ဝဲဒၣ်ကဟဲအိၣ်သကိးပဝဲသ့ၣ်တဖၣ်န့ၣ်လီၤ. အဃိန့ၣ်ခဲကတနွံမ့ၢ်ဒၣ် လံာ်စီဆှံ ပျဲၢ်စီလဲလိာ် လၢပဝဲသ့ၣ်တဖၣ် သရၣ်သမါသ့ၣ်တဖၣ် ကဟဲအိၣ်သကိးပဝဲသ့ၣ်တဖၣ်အဃိန့ၣ် မ့ၢ်စ့ၢ်ကီးတၢ်လၢပအဲၣ်ဒိးဒုးသ့ၣ်ညါအါထီၣ်န့ၣ်လီၤ. ပလၢဒူၣ်ဖိထၢဖိသ့ၣ်တဖၣ် လၢတနံၤဟဲဘူၣ်သကိးဘါသကိးယွၤအကျါ ပတမှံၤတပလီၢ်လၢဟဲတ့ၢ်ဝဲဒၣ်လၢခရံာ်တၢ်အိၣ်ဖှိၣ်တဖုအံၤ လၢတၢ်ဟဲကူစါသးမ့ၢ်ဂ့ၤ, ဟဲဘူၣ်သကိးဘါသကိးတၢ်ဒီးပှၤမ့ၢ်ဂ့ၤ, ဒီးဟဲဘၣ် ဟဲတုၤအတီၢ်မ့ၢ်ဂ့ၤ, မ့ၢ်အိၣ်ဘၣ်ဖုးလၢတမှံၤတပလီၢ်သ့ၣ်တဖၣ်အကျါတဂၤဘၣ်တဂၤ, လၢသုမ့ၢ်ထံၣ်အီၤလၢသုကပၤဒီးဆှၢထီၣ်ဆူဆိကမိၣ်ခိၣ်, ဒ်သိးပဝဲသ့ၣ်တဖၣ် ပကသ့ၣ်ညါဒုးသ့ၣ်ညါပှၤစ့ၢ်ကီး လၢပတၢ်ရ့လိာ်မုာ်သးခါဆူညါ, ဒ်မ့ၢ်ဒၣ်ခရံာ်တၢ်အိၣ်ဖှိၣ်လၢတၢ်မၤသကိးတၢ်န့ၣ် ပအဲၣ်ဒိးကွဲမုာ်ဘၣ်စ့ၢ်ကီးဝဲဒၣ် ပဒီပုၢ်ဝဲၢ်သ့ၣ်တဖၣ်လၢတမှံၤတပလီၢ်သ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. တမှံၤတပလီၢ်သ့ၣ်တဖၣ် မ့ၢ်အိၣ်ဘၣ်ဖုးလၢပသိးလၢပခိၣ်ပဃၢၤ လၢပထံၣ်အီၤ ပကဆှၢထီၣ်ဆူဆိကမိၣ်ခိၣ်, သးကွၢ်အိၣ်ဧါ မတၤအိၣ်လဲၣ် သးကွၢ်, တမ့ၢ်ဒ်တမ့ၢ်ကီး တနီၤနီၤဒ်အမဲာ်စှးမး, တမ့ၢ်ဒ်တမ့ၢ်တၢ်မဲာ်စှးလီၤတခါဘၣ်, မ့ၢ်ဒၣ် ပဟဲရ့လိာ်ဘၣ်ထွဲ ဒီးတုၤအိၣ်ဘၣ်ထွဲဒၣ်ဘူးဘူးတံၢ်တံၢ် တၢ်မၤသကိးတၢ်တခါန့ၣ်လီၤ. တနီၤနီၤဒ်ပထံၣ် ဘၣ်ဆၣ်အဝဲသ့ၣ်တဖၣ် ကမ့ၢ်လၢ အတဒူဒံးဘၣ်, အခီပညီန့ၣ် တယံာ်ယံာ်နံၤနံၤဒီး ပဝဲသ့ၣ်တဖၣ်အဃိသတး အဝဲသ့ၣ်ဟဲထီၣ်ဝဲတဘူးဘၣ်. အဃိန့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤ ပဝဲသ့ၣ်တဖၣ်ကိးဂၤဒဲး ပကွံာ်သးအိၣ်ဧါ, ပသးသးဝံၣ်တူၢ်လိာ် မတၤဝဲတဟဲထီၣ်ဒၣ်က့ၤ တအိၣ်ဘၣ်နီၤ. မတၤအိၣ်လဲၣ်, ဖိမုၣ်ဖိအဲၣ်စ့ လၢနကပၤမတၤလဲၣ် နသ့ၣ်ညါ, မတၤအိၣ်ဒ်လဲၣ်. ကဲတၢ်မၤပှဲၤ, မ့ၢ်ဒၣ်ခရံာ်တၢ်အိၣ်ဖှိၣ်လီၤ. တၢ်မၤသကိးတၢ်လၢမၤသကိးတၢ်ဆူညါအဂီၢ်လီၤ. ပမ့ၢ်ဒၣ်ပှၤဒ်သိးသိးလၢခရံာ်အပူၤလီၤ. မတၤအိၣ်ဒ်လဲၣ်. ပှၤလၢနတဲဘၣ်, နမ့ၢ်ပှၤလၢနအါသးကျိာ် ယကမိတ်ဆက်ယမံၤလီၤနီၤ. နံၤလၢအဂ့ၤကိးဂၤဒဲး, တၢ်ဘျုးလီၤ. အဆိယမံၤန့ၣ် ပှၤကိးဝဲဒၣ်လၢနီၢ်အဲၣ်ခုၣ်ၡံ, ဒီးယအိၣ်လၢကီၢ်ကယၤမိၢ်ပှၢ် ဘၣ်ဃးဒီးလွံၢ်ကထံၣ်တၢ်အိၣ်ဖှိၣ်န့ၣ်လီၤ. ဒီးယဟဲတုၤဖဲအံၤန့ၣ် အိၣ်ဝဲဒၣ်တၢ်ရဲၣ်တၢ်ကျဲၤခီဖျိလၢယကဘၣ်ထီၣ်ဝဲဒၣ်တၢ်မၤလိအဃိသတးန့ၣ် ယဟဲတုၤဒီး ယသးခုလီၤ. ယဟဲဘူးသကိးဘၣ်သကိးဘၣ်တၢ်လၢ မိၢ်တၢ်အိၣ်ဖှိၣ်ဖဲအံၤ ဒီးယထံၣ်ဘၣ်မိၢ်ပၢ်ဒီပုၢ်ဝဲၢ်သရၣ်သမါသ့ၣ်တဖၣ်လၢတူၢ်လိာ်ယၤအဃိသတးဒီးတၢ်ဘျုးဒိၣ်မးလီၤ. အဝဲကတိၤပှၤကညီလီၢ်လီၤဒဲးနီၤ, ကယၤအံၤတဂၤကတိၤကညီလီၢ်လီၤဒဲး ကကနနန, နမ့ၢ်တသ့ၣ်ညါဒီးနကဆိလၢကယၤ, ကဲ မတၤအဂၤအိၣ်ဒ်လဲၣ်. အိၣ်ဒံးလၢပဒီပုၢ်ဝဲၢ်သ့ၣ်တဖၣ်အကျါ ညါဖီတဖီလၢနလီၢ်ခံန့ၣ် နသ့ၣ်ညါ, သုသ့ၣ်ညါဒီးသုသးခဲလၢာ်လၢ်, အသ့ၣ်ညါ, ညါဖီတဖီမ့ၢ်သ့ၣ်ညါဒ်ပနၢ်ပကပာ်သး, ပကပာ်ဒ်သိးလီၤပသ့ၣ်ညါသး ယဲဒ်ယထံၣ်ပူၤနါစိၤမဲာ်ကျါ, ကဲမတၤအိၣ်ဒ်လဲၣ်, လၢပှၤလၢကဘၣ်ဒုးသ့ၣ်ညါ, လၢ တမ့ၢ် မ့ၢ်တအိၣ်လၢၤဘၣ်ဒီး ပကဝံသးစူၤဂဲၤဆၢထၢၣ်ခဲလၢာ်, ယအဲၣ်နၤလၢစးခရံာ်တၢ်အဲၣ်, ဒီးပကတူၢ်လိာ်သကိးလိာ်ပသး လၢစိမိခိၣ်ဒီပုၢ်ဝဲၢ်သရၣ်သရၣ်မုၣ်သ့ၣ်တဖၣ်ဒ်န့ၣ်, ပကဟံးစုကွၢ်မဲာ်လၢတၢ်ပိာ်ခဲးစးစ့ၢ်ကီးန့ၣ်လီၤ. လၢတၢ်မဲာ်မုာ်နါစဲနီၤ. ယအဲၣ်နၤလၢစးခရံာ်တၢ်အဲၣ်, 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 ယထံၣ်လၢနပူၤ ယွၤလၢကပီၤအိၣ်ဖျါ, ယအဲၣ်နၤလၢစးခရံာ်အတၢ်အဲၣ်, ကဒီးတဘျီ ပကဟံးစုကွၢ်မဲာ်လိာ်ပသးနီၤ, ယအဲၣ်နၤ ယအဲၣ်နၤလၢစးခရံာ်အတၢ်အဲၣ်. ဒီပုၢ်ဝဲၢ်လၢ line ဖီခိၣ်သ့ၣ်တဖၣ်စ့ၢ်ကီး ပဆၢဂ့ၤဆၢဝါလိာ်ပသးကိးဂၤဒဲး, ပမ့ၢ်တနိးဆဲးလီၤဘၣ်ပသးန့ၣ် ပကွၢ်လီၤမ့ၢ်ပမဲာ်ဂၤဘျါဂၤဘျါဖိဒီး ပနိးဆဲးလီၤမ့ၢ်ပသးနီၤ, လၢ line ဖီခိၣ်သ့ၣ်တဖၣ်, မ့မ့ၢ်လၢ Facebook ဒီး YouTube ဒုး ပဝဲပကွၢ်လီၤပမဲာ်မ့ၢ်တဖျါနာ်က့ သုကွၢ်ပမဲာ်ကဖျါကဆၢနီၤ, အဃိန့ၣ် ပဆၢဂ့ၤဆၢဝါစ့ၢ်ကီးသုဝဲကိးဒ်နီၢ်ဂၤဒဲးန့ၣ်လီၤ. တၢ်ဘျုးဒိၣ်မးလီၤ. ပစံးဘျုးဘၣ်က့ၤစ့ၢ်ကီး ဒီးသရၣ်မုၣ်ဟဲဆၢလၢတၢ်ဘိးဘၣ်သ့ၣ်ညါတၢ်စံးဘျုး, ဒီးပသရၣ်ဒိၣ်လၢအတၢ်တူၢ်လိာ်မုာ်တၢ်စံးဘျုးန့ၣ်လီၤ. ခဲပကလဲၤဆူဖိသၣ်သနၢၣ်မ့ၢ်နီၤ, ဒီးဖိသၣ်သနၢၣ် ပှၤလၢအကတဲန့ၢ်ပှၤတၢ်တဲပူန့ၣ် မ့ၢ်ဝဲပလံၤမုၣ်နီၢ်ထူရၤမူ, ပှၤလၢကရူၢ်န့ၢ်ပှၤလံာ်စီဆှံန့ၣ် မ့ၢ်ဝဲပလံၤခွါသ့ၣ်တဖၣ် စီၤပှဲၤမုၢ်စ့, စီၤလုၢ်ပှ့ၤဒိၣ်ထူ, စီၤစ့ဝါ, စီၤထံကျၢၤမူ, ဒီးစီၤကီၢ်ခိၣ်ဂ့ၤန့ၣ်လီၤ. မ့ၢ်ဝံၤဒီးကပာ်ဖှိၣ်လိာ်သး ဒီးကစံးထီၣ်ပတြၢၤကစၢ်ယွၤ, မ့ၢ်ဝံၤဒီးပသရၣ်မုၣ် ဒ့လံယၤဝ့ ကဆှၢစ့ၢ်ကီးလၢတၢ်ထုကဖၣ်လီၤ. နံၤလၢအဂ့ၤကိးဂၤဒဲး. တၢ်ဘျုး. ဖိမုၣ်ကတၢၢ်တၢ်တဲအခိၣ်တီမ့ၢ်ဝဲ နီၣ်ထဲကလးအဂ့ၢ်. တၢ်စံးဝဲတဘျီ ဖိမုၣ်အမံၤမ့ၢ်ဝဲဒၣ်လၢ နီၣ်ထဲကလးအိၣ်ဝဲတဂၤလီၤ. အဝဲမ့ၢ်ပှၤလၢဟဲလီၤစၢၤလီၤသွဲၣ်လၢ ပှၤတူၢ်ဒိၣ်ကီၢ်ဒိၣ်အဒူၣ်ဖိထၢဖိအကျါ ဒိၣ်တၢ်ဂ့ၢ်ဃံလၤဒိၣ်မးလီၤ. ဖဲအဝဲတချုးထံၣ်လိာ်အသးဒီးစီၤပီလူးလၢအတဲကစၢ်ခရံာ်အဂ့ၢ်ဒံးဘၣ်န့ၣ် ပှၤအဲၣ်တီပာ်ဆၢၣ်န့ၢ်အီၤဒီး ပှၤထူးပှၤတီၤတဂၤလီၤ. ဖဲအဝဲနၢ်ဟူစီၤပီလူးတဲကစၢ်ခရံာ်အဂ့ၢ်, ဒီးအဝဲဆီတလဲကွံာ်အသးဒီး ဘျုးလီၤအသးလၢယွၤအပူၤ, ဒီးမၤသကိးတၢ်သးခုကစီၣ်ဒီးစီၤပီလူးန့ၣ်လီၤ. မ့ၢ်လၢနီၣ်ထဲကလးဆီတလဲကွံာ်အသးအဃိ ပှၤအဲၣ်တီန့ၢ်အီၤတဂၤန့ၣ် အသးတမံဘၣ်ဒီး လဲၤတဲဝဲစီၤပီလူးအဂ့ၢ်ဆူစီၤပၤအအိၣ်လီၤ. ဒီးဖဲန့ၣ်အဆၢကတီၢ်န့ၣ် မ့ၢ်လၢပှၤခရံာ်ဖိတဖၣ်ဘၣ်တၢ်မၤအၢမၤနးအီၤအဃိ စီၤပီလူးဘၣ်တၢ်ဖီၣ်အီၤဒီးအိၣ်ဘၣ်ဝဲလၢဃိာ်ပူၤလီၤ. မ့ၢ်စီၤပီလူးအိၣ်လၢဃိာ်ပူၤအခါ အဝဲလဲၤလၢစီၤပီလူးအအိၣ်ဒီးလဲၤဟ့ၣ်တၢ်ထူးတၢ်တီၤတဖၣ်လၢဃိာ်အခိၣ်ဒီး လဲၤထံၣ်လိာ်အသးဒီးစီၤပီလူးလီၤ. မ့ၢ်လၢနီၣ်ထဲကလးဟါမၢ်အဃိ အမိၢ်ဒီးပှၤအဲၣ်တီန့ၢ်အီၤတဂၤန့ၣ် ဟးလူၤဃုအီၤဒီးသ့ၣ်ညါဝဲလၢ အလဲၤလၢစီၤပီလူးအအိၣ်အဃိ အဝဲအသးတ ဒီး ဟးလူၤဃုအီၤ ဒီးသ့ၣ်ညါဝဲလၢအလဲၤလၢစီၤပီလူးအအိၣ်အဃိ အမိၢ်သူၣ်ဒိၣ်သးဖျိးဒီးတဲဝဲဒၣ်, ပှၤကဟံးန့ၢ်နတၢ်ကမၣ်လီၤ. ဒီးဖဲန့ၣ်အဆၢကတီၢ်န့ၣ် စီၤပၤမၢပှၤတီၢ်စီၤပီလူးဒီး နီၢ်ဟးထီၣ်ကွံာ်အီၤလၢဝ့ၢ်ပူၤလီၤ. မ့မ့ၢ်နီၣ်ထဲကလးတခီ တၢ်ကလုၢ်လီၤလၢကဘၣ်တၢ်ဒွဲၣ်အူသံကွံာ်အီၤလီၤ. ဒီးဖဲန့ၣ်အဆၢကတီၢ်န့ၣ် မူခိၣ်တၢ်အၢၣ်ဟဲထီၣ်ဒီး မူခိၣ်စူၤလီၤဝဲအဃိ နီၣ်ထဲကလးပူၤဖျဲးကွံာ်လၢတၢ်သံလီၤ. နီၣ်ထဲကလးပူၤဖျဲးကွံာ်လၢတၢ်သံလီၤ. နီၣ်ထဲကလးပူၤဖျဲးကွံာ်အလီၢ်ခံ အဝဲလဲၤဝဲလၢဝ့ၢ်အၤတံၤအီၤ, ဒီးဖဲန့ၣ်အဆၢကတီၢ်န့ၣ် အလဲၤဆၢတၢ်မၤတၢ်လၢစံၣ်ညီၣ်ကွီၢ်တဂၤ, စံၣ်ညီၣ်ကွီၢ်ပဒိၣ်ဖးဒိၣ်တဂၤ ထံၣ်နီၣ်ထဲကလးဒီးဘၣ်သူၣ်ဘၣ်သးအီၤ, ဒီးဟ့ၣ်လီၤအတၢ်ထူးတၢ်တီၤတဖၣ်ဆူ စီၤပီလူးအအိၣ်ဒီး မ့ၢ်လၢနီၣ်ထဲကလးတၢ်ဘၣ်သူၣ်ဘၣ်သးအီၤအဃိ အဝဲဂံၢ်လိာ်ဝဲလီၤ. အလဲၤဆၢတၢ်တဲဝဲဒၣ်, ပှၤကဟံးန့ၢ်နတၢ်ကမၣ်ဒီးတကးဝဲ ဒီးတကးဝဲဒီးနီၣ်ထဲကလးဘၣ်တၢ်ဒၢနုာ်အီၤလၢ ခ့ယုၢ်ကပိာ်ပူၤ, ဒီးဘၣ်ဆၣ်ခ့ယုၢ်တအီၣ်ဘၣ်. အဝဲအတၢ်အိၣ်မူတစိၤ တီဒီးယွၤ, တီဒီးယွၤဒီးနၢ်ဟူတၢ်ကလုၢ်လၢ ဒီးနၢ်ဟူကစၢ်ယွၤကတိၤတၢ်ဒီးအီၤ, ဒီးနၢ်ဟူကစၢ်ယွၤကတိၤတၢ်ဒီးအီၤ, ဖံးတၢ်တဂ့ၤ ယအိၣ်ဒီးနၤလီၤ. တၢ်တဲဖိန့ၣ်ကတၢၢ်ဖဲန့ၣ်လီၤ. ဒီးလံာ်စီဆှံတတီၤစံးဘၣ်ပှၤ, အိၣ်နဲဆိးနဲလၢနကလုၢ်ထီၣ်တုၤနသံတက့ၢ်. ယကဟ့ၣ်နၤလၢတၢ်မူအခိၣ်သလုးလီၤ. လီၣ်ဖျါအဆၢဒိၣ် 2 အဆၢဖိ 11. ကတိၤဒိအဆၢဒိၣ် ကတိၤဒိအဆၢဒိၣ် 28 အဆၢဖိ 16, ပှၤလၢအလဲၤတၢ်လၢလၢပှဲၤပှဲၤန့ၣ် ကဒုးတၢ်ကီတက့ၢ်လီၤ. မ့ၢ်ဟ့ၣ်ပှၤကလီက့ၤန့ၣ် ကလီက့ၤတကိးခါလီၤ. အ့းဖ့းစူးအဆၢဒိၣ် 6 အဆၢဖိ 1 တုၤလၢ 4, ဖိသၣ်သ့ၣ်ဧၢ, စူၢ်သူၣ်မုာ်သူၣ်ပာ်လၢကစၢ်ပူၤတက့ၢ်. အဂ့ၢ်ဒ်အံၤ, တၢ်န့ၣ်မ့ၢ်အတီအလိၤလီၤ. ယူးယီၣ်နမိၢ်ဒီးနပၢ်တက့ၢ်. တၢ်န့ၣ်မ့ၢ်တၢ်မၤလိာ်အခီၣ်ထံးတဘီလၢအိၣ်ဒီးတၢ်စံးပာ်လီၤ. ဒ်သိးနကဘီၣ်ထီၣ်ညီထီၣ် ဒီးနသးကကၢကခိၣ်လၢဟီၣ်ခိၣ်ချၢလီၤ. ပၢ်သ့ၣ်ဧၢ, မၤဒိၣ်ထီၣ်သုဖိတဖၣ်အသးတက့ၢ်. မ့မ့ၢ်လူၤအီၤလၢကစၢ်အတၢ်သိၣ်တၢ်သီ ဒီးအတၢ်သူၣ်ဃီၣ်သီဃီၣ်အပူၤတက့ၢ်. ရ့လိာ်သးဒီးယွၤတက့ၢ်, ဒီးနကအိၣ်မုာ်လီၤ. တၢ်အတၢ်မၤလီၤ ယိၤဘးအဆၢဒိၣ် 20 အဆၢဖိ 11. မ့ၢ်ခူသူၣ်ယွၤအဘီအမုၢ် ဒီးတၢ်တီလိၤတက့ၢ် ဒီးတၢ်ကပာ်ဖှိၣ်တၢ်န့ၣ်တဘၣ်ခဲလၢာ်လၢသုဂီၢ်လီၤ. မးသဲအခိၣ် 6 အဆၢဖိ 33. ဒီးယ့ၣ်ၡူးစံးဘၣ်အီၤ, အဲၣ်ယွၤနကစၢ်လၢနသူၣ်ကံၢ်သးလဲ, ဒီးနသးဒီဖျၢၣ်ညါ, ဒီးနတၢ်ဘူၣ်တၢ်ဘါအတုၤအလၢာ်တက့ၢ်. မးသဲအဆၢဒိၣ် 22 အဆၢဖိ 37. ကၠိဖိခွါ လၢပရတၢ်အဲၣ်ပၢ်ယွၤဧၢ, ပစံးဘျုးနၤဒိၣ်မးန့ၣ်လီၤ. နအဲၣ်ပှၤနဆိၣ်ဂ့ၤပှၤ, ဒီးလၢပတၢ်အိၣ်မူအပူၤ နဟ့ၣ်ပှၤတၢ်လုၢ်ဒိၣ်ပှ့ၤဒိၣ်လၢအမ့ၢ်ဝဲဒၣ် ဖိမုၣ်ဖိခွါသ့ၣ်တဖၣ်န့ၣ်လီၤ. ဆၢကတီၢ်ဒီးနၤခဲအံၤ ပလူၤထီၣ်ပာ်စီဆှံအီၤလၢကစၢ်ဂီၤထံးမဲာ်ညါန့ၣ်လီၤ. မ့ၢ်ဖိမုၣ်ဖိခွါသ့ၣ်တဖၣ်လုၢ်ဒိၣ်ပှ့ၤဒိၣ်လၢ ပဝဲမိၢ်ပၢ်သ့ၣ်တဖၣ်အဂီၢ်တကးဒံးဘၣ် ကမ့ၢ်စ့ၢ်ကီးဖိလုၢ်ဒိၣ်ပှ့ၤဒိၣ်လၢကစၢ်အဂီၢ်လၢတၢ်အိၣ်မူပူၤခါဆူမဲာ်ညါအဂီၢ် ပလိၣ်ကစၢ်တၢ်ဆိၣ်န့ၣ်လီၤ. ကစၢ်ကဆိၣ်ဂ့ၤဘၣ်အဝဲသ့ၣ်တဖၣ် စးထီၣ်လၢအဆံးဒီးတုၤလၢဒိၣ်ကတၢၢ်တဂၤဘၣ်တဂၤ ကစၢ်က့ၤဆူနဲၣ်ကျဲအဝဲသ့ၣ်တဖၣ် က့ၤထွဲကွၢ်ထွဲအဝဲသ့ၣ်တဖၣ် ကပၢတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢပှဲၤ တၢ်ဒိၣ်ထီၣ်အပူၤကလဲၤ တၢ်ဒ်တၢ်ဘၣ်ကစၢ်အသး ကပူၤဖျဲးဒီးမုၣ်ကီၤလံၢ်တၢ်လ့ပစီတၢ်အုၣ်ကသီအကလုာ် ကလုာ်မံၤကသ့အီၤဆိဒီးမၤစၢၤစ့ၢ်ကီးတက့ၢ်. ဒ်မ့ၢ်ဖိသ့ၣ်တဖၣ်လၢအိၣ်မူဒီးမၤလၤကပီၤကစၢ်သးဘိအသိးန့ၣ် တၢ်အိၣ်မူခါဆူမဲာ်ညါ ကမ့ၢ်ဖိမုၣ်ဖိခွါသ့ၣ်တဖၣ်လၢမူဒီးမၤလၤကပီၤအါထီၣ်ကစၢ်သးဘိလၢတၢ်အိၣ်မူသ့ၣ်တဖၣ် ကသ့အဂီၢ် ကစၢ်ဆိၣ်ဒီးမၤစၢၤဘၣ်တက့ၢ်. မၤစၢၤစ့ၢ်ကီးဒ်ဖိမုၣ်ဖိခွါသ့ၣ်တဖၣ်တနီၤ အိၣ်လၢတၢ်ဆူးတၢ်ဆါ လီၢ်မံခိၣ်သ့ၣ်တဖၣ်စ့ၢ်ကီးအိၣ်အါမးလီၤ. ကစၢ်သးဘိ ဆိၣ်ဒီးမၤစၢၤဘၣ်အဝဲသ့ၣ်တဖၣ်တဂၤဒီးကိးဂၤဒဲး ကသံၣ်ကသီလၢအိၣ်အီၤသ့ၣ်တဖၣ် ကစၢ်ကမၤဘျါဘၣ်န့ၢ်အတၢ်ဆူးတၢ်ဆါသ့ၣ်တဖၣ်န့ၣ်တက့ၢ်. ဒီးဒ်န့ၣ်အသိး ပဆၢဂ့ၤဆၢဝါစ့ၢ်ကီးဖိသ့ၣ်တဖၣ်လၢအိၣ်လၢမုၢ်ဒၢလီၢ်မ့ၢ်ဂ့ၤ, ဖိဆံးလၢအီမ့ၢ်နုၢ်ထံသ့ၣ်တဖၣ်မ့ၢ်ဂ့ၤ, ကစၢ်ဆိၣ်ဂ့ၤဒီးမၤစၢၤအဝဲသ့ၣ်တဖၣ် အတၢ်ဒိၣ်ထီၣ်တသီဘၣ်တသီအပူၤ ကပှဲၤဒီးဂံၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤ ကဒိၣ်ထီၣ်ဃံလၤလၢယွၤဒီးပှၤကညီမဲာ်ညါကသ့အီၤ ပၢ်ယွၤဧၢ, ဆိၣ်ဒီးမၤစၢၤစ့ၢ်ကီးတက့ၢ်. ဖိမုၣ်ဖိခွါသ့ၣ်တဖၣ်လၢမုၢ်တနံၤအံၤ အတၢ်ဟဲမၤလၤကပီၤကစၢ်သးဘိအပူၤ, ဒ်မ့ၢ်ပှၤသ့ၣ်တဖၣ်လၢ လူၤထီၣ်အသး မၤလၤကပီၤကစၢ်အသိးန့ၣ် ကစၢ်ကဆိၣ်ဂ့ၤအီၤမၤစၢၤအီၤကိးဂၤဒဲး, တကးဒံးဘၣ်ဆိၣ်ဂ့ၤပှၤသရၣ်သရၣ်မုၣ်သ့ၣ်တဖၣ်စ့ၢ်ကီးလၢ ပတၢ်ဟံးစုနဲၣ်ကျဲပတၢ်သိၣ်လိ ဖိမုၣ်ဖိခွါသ့ၣ်တဖၣ်အပူၤစ့ၢ်ကီး ပကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ ကစၢ်ကဟ့ၣ်ပှၤ တၢ်ကူၣ်ဘၣ်သ့တၢ်သ့ၣ်ညါခဲခီဖျိ ကစၢ်သးဘိအိၣ်ကသ့အီၤဆိၣ်ဒီးမၤစၢၤစ့ၢ်ကီးပှၤတက့ၢ်. ပဝဲတဂၤဘၣ်တဂၤ ပတၢ်လုၢ်ပတၢ်မံၤသးလီတအိၣ်လၢကစၢ်ဂီၤထံးမဲာ်ညါဘၣ်. ကစၢ်ကဆိၣ်ဒီး မၤလၢမၤပှဲၤပှၤဒ်တၢ်ဘၣ်ကစၢ်အသး ပဃ့ထၢလၢနခွါခရံာ်မံၤလီၤ ပၢ်ယွၤအလၢမူခိၣ်ဧၢ, အၤမ့ၣ်. ပစံးဘျုးက့ၤဖိဆံးဖိသ့ၣ်တဖၣ်လီၤ. လၢတဲန့ၢ်ပှၤတၢ်တဲ ရူးန့ၢ်ပှၤလံာ်စီဆှံ ဒီးပာ်ဖှိၣ်လိာ်သးဒီးသရၣ်မုၣ်သရၣ်သ့ၣ်တဖၣ်ဒီး သူၣ်ဝံၣ်သးဆၢစံးထီၣ်ပတြၢၤကစၢ်ယွၤ ဒီးသရၣ်မုၣ်ဒ့လံယၤဝ့လၢဆၢဂ့ၤဆၢဝါ ဖိသၣ်သ့ၣ်တဖၣ်လၢတၢ်ထုကဖၣ်အဃိလီၤ. ခဲပလဲၤဆူ ပကနၢ်ဟူဘၣ်စ့ၢ်ကီး တၢ်သးဝံၣ်လၢဖိသၣ်စၢ်လၢအလဲၤပၢတ့ၢ်သ့ၣ်တဖၣ်အအိၣ်လီၤ. Hello. ကဘၣ်တံၢ်စီဆှံယၤ, နီၢ်ပၢ်မျးတမၤစၢၤသး. သင်တို့ကိုချစ်သူ ချစ်မေတ္တာပြလို့ အဘယ်ကျေးဇူးရှိမည် ချစ်ခြင်းမေတ္တာဖြင့် ဘာကိုအလှစေဆုံး လောကနဲ့ချစ်ရမယ့်သူ ရှိနိုင်မလား။ ကိုယ်ကိုယ်တိုင်ပြည့်စုံမှု ရှေးဦးဆုံးမေတ္တာနဲ့သူချစ်ခဲ့ ဆက်ဆံတော်သူအားလုံး ကိုယ်နဲ့မျှချစ်တဲ့ပုဂ္ဂိုလ် ပေးပါဖို့လို့ မေတ္တာပါတည်ဆောက်ရာ လောဘမြတ်သမချသာ မေတ္တာပါတည်ဆောက်ရာ လောဘမြတ်သမချသာ ပစံးဘျုးဘၣ်က့ၤ ဒီးပလံၤမုၣ်လံၤခွါသ့ၣ်တဖၣ် လၢအဝဲသ့ၣ်လဲၤပြၢတၢ်သးဝံၣ်, ဒီးပနၢ်ဟူကဒါက့ၤဘၣ်ဝဲ ဒီးမုာ်ဒိၣ်မး ဒီးလီၤလၢာ်ကွံဒိၣ်မး ပလံၤမုၣ်ခွါသ့ၣ်တဖၣ်, ဒီးကစၢ်ယွၤဆိၣ်ဂ့ၤအီၤလၢလၢပှဲၤပှဲၤဒီး ပစံးဘျုးကစၢ်ယွၤစ့ၢ်ကီးလီၤ. ဒီးခဲအံၤဒီးပကလဲၤဆူ တၢ်ဖးခီလံာ်စီဆှံ, ဒီးပကဖးခီန့ၢ်ပှၤလံာ်စီဆှံလၢသရၣ်မုၣ်ဖီပှဲၤထူန့ၣ်လီၤ. ပကဖးခီဆၢသကိးလံာ်စီဆှံ ဖဲတၢ်သးဝံၣ်အလီၢ်ခံ နီၣ်ဂံၢ် 32, တၢ်သးဝံၣ်အလီၢ်ခံ နီၣ်ဂံၢ် 32, သးသမူအဂၢၢ်အကျၢၤ, သးသမူအဂၢၢ်အကျၢၤ, အိၣ်ဝဲဒၣ်လံာ်စီဆှံအလီၢ်လံၤဒီးလံာ်စီဆှံအသီ, ပကဖးဆိလၢလံာ်စီဆှံအလီၢ်လံၤန့ၣ်လီၤ. ကစၢ်ဧၢ, နမ့ၢ်တ့ၢ်တၢ်အိၣ်တၢ်ဆိးလီၢ် လၢပဂီၢ်အစိၤစိၤအဃၣ်ဃၣ်လီၤ. နဒုးက့ၤက့ၤပှၤကညီဆူတၢ်လီၤကလဲတၢ်, ဒီးနစံးက့ၤက့ၤတက့ၢ်, ပှၤကညီဖိသ့ၣ်ဧၢ. နစိာ်ကွံာ်အီၤဒ်ထံလုၢ်ဘၢတၢ်အသိး, အဝဲသ့ၣ်မၤအသးဒ်တၢ်မံအသိး, လၢမုၢ်ဂီၤမၤအသးဒ်နီၣ်ဂိၤမံၤဂိၤလၢအဒိၣ်ထီၣ်အသိးလီၤ. ပနံၣ်တဖၣ်အမုၢ်နံၤန့ၣ် မ့ၢ်အနံၣ် 70 လီၤ. ဒီးလၢတၢ်ဂံၢ်တၢ်ဘါအဃိန့ၣ် မ့ၢ်အိၣ်အနံၣ် 80 ဒီး တၢ်လၢအဂံၢ်အဘါန့ၣ် မ့ၢ်တၢ်ကိၢ်တၢ်ဂီၤ, ဒီးတၢ်နးတၢ်ဖှီၣ်လီၤ. အဂ့ၢ်ဒ်အံၤ, ဒံကွံာ်ဝဲ, ဒီးပယူာ်ထီၣ်ကွံာ်လီၤ. နဲၣ်လိပှၤဒ်သိးပကဂံၢ်ပမုၢ်နံၤတဖၣ်ဒီး ပကန့ၢ်ဘၣ်သးလၢအကူၣ်တၢ်သ့န့ၣ်တက့ၢ်. ပကဖးကဒီးလၢလံာ်စီဆှံအသီတကပၤ, ဒီးဒ်စီၤမိၤၡ့ယူာ်ထီၣ်ဂုၢ်လၢပှၢ်မုၢ်ကနၢအသိးန့ၣ်, ပှၤကညီဖိခွါအံၤကဘၣ်တၢ်ယူာ်ထီၣ်အီၤဒ်န့ၣ်အသိး. အဂ့ၢ်ဒ်အံၤ, ယွၤအဲၣ်ဟီၣ်ခိၣ်ဖိ, တုၤအဟ့ၣ်လီၤကွံာ်အဖိခွါအိၣ်တဂၤဃီ, ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ်, အသုတဟးဂီၤတဂ့ၤဒီး ကန့ၢ်ဘၣ်တၢ်မူအထူအယိာ်လီၤ. ပှၤလၢအစူၢ်က့ၤနာ်က့ၤအီၤန့ၣ် တဘၣ်ဘၣ်တၢ်စံၣ်ညီၣ်ဘၣ်. ယ့ၣ်ၡူးစံးဘၣ်အီၤ, နဒီပုၢ်ဝဲၢ်ခွါကဂဲၤဆၢထၢၣ်က့ၤလီၤ. ယ့ၣ်ၡူးစံးဘၣ်အီၤ, ယဲဒၣ်အံၤ ယမ့ၢ်တၢ်ဂဲၤဆၢထၢၣ်က့ၤဒီးတၢ်မူလီၤ. ပှၤလၢအစူၢ်က့ၤနာ်က့ၤယၤန့ၣ် မ့ၢ်သံဘၣ်ဆၣ်ဒီးကမူထီၣ်ဝဲလီၤ. ဒီးကယဲၢ်ပှၤလၢအမူဝဲ, ဒီးစူၢ်က့ၤနာ်က့ၤယၤတဂၤလၢ်လၢ်န့ၣ် တသံဘၣ်ဝဲနီတခီၣ်ဘၣ်, တၢ်န့ၣ်နနာ်စ့ၢ်ကီးဧါ. ဒီးစံးဘၣ်အီၤ, ယနာ်လီၤ. ကစၢ်ဧၢ, ယနာ်လၢနမ့ၢ်ပှၤဟဲလီၤဆူဟီၣ်ခိၣ်ချၢ, ယွၤအဖိခွါခရံာ်န့ၣ်လီၤ. မ်ကစၢ်ယွၤဆိၣ်ဂ့ၤအကလုၢ်ကထါ ဒီးဆိၣ်ဂ့ၤပှၤကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး. ဒီးပစံးဘျုးအက့ၤ ပသရၣ်မုၣ်ဖီပှဲၤထူလၢဖးခီဆၢဝဲလံာ်စီဆှံလၢပှဲၤန့ၣ်လီၤ. ဒီးခဲပကလဲၤလၢ တၢ်ဖးထီၣ်လံာ်စီဆှံလၢပသရၣ်လၢကလုၢ်အီၣ်လုၢ်ဘၣ်ကစၢ်ကလုၢ်ကထါ, ဒီးကကိးထီၣ်န့ၢ်ပှၤကမျၢၢ်ထါသးဝံၣ်လၢသရၣ်မုၣ်အ့သရ့ကၠီၣ်န့ၣ်လီၤ. ပကဖးဒိကနၣ်သကိးလံာ်စီဆှံတတီၤ ဖဲတၢ်ကစီၣ်ကဟဲဝဲအသိး, ဖျါဖဲ 1 မိၤၡ့အဆၢဒိၣ် 7 အဆၢဖိ 16, 1 မိၤၡ့အဆၢဒိၣ် 7 အဆၢဖိ 16, ဒီးတၢ်လၢအလဲၤနုာ်တဖၣ်န့ၣ် လဲၤနုာ်လၢအမိၢ်ဒီးအဖါလၢကယဲၢ်တၢ်ညၣ်အကျါ, ဒ်ယွၤမၤလိာ်တၢ်အသိးန့ၣ်လီၤ. ဒီးယွၤကးတံာ်ဃာ်အခံလီၤ. ဒီးတၢ်လၢအလဲၤနုာ်တဖၣ်န့ၣ် လဲၤနုာ်လၢအမိၢ်ဒီးအဖါလၢကယဲၢ်တၢ်ညၣ်အကျါ, ဒ်ယွၤမၤလိာ်တၢ်အသိးန့ၣ်လီၤ. ဒီးယွၤကးတံာ်ဃာ်အခံလီၤ. လၢပဝဲခဲလၢာ်အဂီၢ် ပကသးဝံၣ်စံးထီၣ်ပတြၢၤ. သကိးကစၢ်ယွၤလၢထါအသီ 149, ထါအသီ 149, ဟံးဃာ်လံာ်စီဆှံ, အိၣ်ဝဲဒၣ်သၢဆၢ, ပမံးထံး ပကဆၢထၢၣ်သကိးသးဝံၣ်သကိးသၢဆၢလၢာ်န့ၣ်. ပစံးဘျုးအက့ၤ ပသရၣ်မုၣ်လၢဖးဖျါန့ၢ်ဘၣ်ကစၢ်ကလုၢ်ကထါလၢ ပသရၣ်လၢကလုၢ်အိၣ်လၢပှၤမ့ၢ်ဂ့ၤ, ကိးထီၣ်န့ၢ်ဘၣ်ကမျၢၢ်ထါသးဝံၣ်မ့ၢ်ဂ့ၤန့ၣ်လီၤ. ခဲဒီးပကလဲၤဆူ တၢ်ဟ့ၣ်လီၤတၢ်ကစီၣ်လၢပသရၣ်အစုပူၤ လၢပသရၣ်ဟ့ၣ်သရၣ်စုပူၤလၢလၢပှဲၤပှဲၤလီၤ. ပစံးဘျုးကစၢ်ယွၤဒိၣ်မးန့ၣ်လီၤ. တနံၤညါအံၤ န့ၢ်ဘၣ်တၢ်ဆၢကတီၢ်တၢ်အခွဲးလၢပကအိၣ်သကိး ဒီးဒုးသ့ၣ်နီၣ်ထီၣ်သကိးလိာ်ဘၣ်ပသးလၢယွၤအကလုၢ်ကထါ အတၢ်မ့ၢ်တၢ်တီသ့ၣ်တဖၣ်အဃိန့ၣ်လီၤ. ဒီးလီၤဆီဒၣ်တၢ် သးခု ဒီးစံးဘျုးဘၣ်က့ၤ စးထီၣ်လၢပသရၣ်ဒိၣ် ဒီးမိၢ်ပၢ်ခိၣ်နၢ်သ့ၣ်တဖၣ် လၢအဆှၢပဝဲသူၣ်ဘီၣ်သးစၢ်သ့ၣ်တဖၣ်လၢတၢ်ထုကဖၣ်ထီဘိတဘိယူၢ်ဃီ အဘူးကတၢၢ် မၤနံၤလၢပလဲၤနုာ်လီၤသတြီၤတၢ်, ဘၣ်ဆၣ်ပတပာ်အီၤဒ်အမ့ၢ်တၢ်သတြီၤဘၣ်, ပပာ်အီၤဒ်အမ့ၢ်ပလဲၤဒီးစံးထီၣ်ပတြၢၤမၤလၤကပီၤကစၢ်ယွၤ လၢတၢ်သဂၢၢ်လံာ်စီဆှံအမုၢ်အနံၤဒီး ပလဲၤမၤဘၣ်အဂ့ၤကတၢၢ်, ပလဲၤစံးထီၣ်ပတြၢၤဘၣ်ကစၢ်ယွၤအဂ့ၤကတၢၢ်, ဒီးပမၤန့ၢ်ဝဲဒၣ် ခိၣ်ဖးလွံၢ်, ခိၣ်ဖးလွံၢ်, တနံၣ်တလါအံၤန့ၣ် ပှၤဟ့ၣ်ခိၣ်ဖးတုၤလၢခိၣ်ဖးယဲၢ်အထံၣ်ညါ, အစီပှၤခဲလၢာ်အိၣ်ဝဲဒၣ်ခွံဖု, ဒီးပမၤန့ၢ်လွံၢ်ဖုတဖုအဃိသတးန့ၣ် ပတမ့ၢ်ပှၤလၢအအိၣ်လၢတၢ်ခၢၣ်သးဒံးဘၣ်နီၤ, မ့မ့ၢ်ယဲၢ်ဖုတဖုန့ၣ် ကမ့ၢ်လၢတၢ်ခၢၣ်သးဒီး လၢအဖီလာ်လိၤလိၤ အဖီခိၣ်လိၤလိၤ, အဆိတနံၤညါအံၤ ဝဲပမၤန့ၢ်လွံၢ်အဃိသတးန့ၣ် ပမ့ၢ်ပှၤသ့ၣ်တဖၣ်လၢ အိၣ်ဘၣ်လၢတၢ်အိၣ်ဖှိၣ်ခိၣ်တပတီၢ် လၢပှၤလၢ 1 တုၤလၢ 4, အဃိဒီးပသးခုစံးဘျုးကစၢ်ယွၤလီၤ. အဆိခီဖျိလၢ ပစံးထီၣ်ပတြၢၤကစၢ်ယွၤ ပမၤလၤကပီၤကစၢ်ယွၤအဂ့ၤကတၢၢ်အဃိန့ၣ် ပနာ်လၢကစၢ်ယွၤအတၢ်ဆိၣ်ဂ့ၤလၢအဘၣ်ပှၤသ့ၣ်တဖၣ်စ့ၢ်ကီး မ့ၢ်တၢ်လၢအဂ့ၤကတၢၢ်လီၤ. ဒ်န့ၣ်အသိး ပစံးဘျုးဘၣ်စ့ၢ်ကီး ပသရၣ်ဒိၣ် ဒီးပသရၣ်မုၣ်အဝဲသ့ၣ် ဒူၣ်ဖိထၢဖိသ့ၣ်တဖၣ် လၢကတဲာ်ကတီၤန့ၢ်ပှၤ ဆ့ကၤမး, မ့ၢ်ကလၢပသးစၢ်သ့ၣ်တဖၣ်ဟဲထီၣ်ကၤဆ့ကၤ လၢအီကံန့ၣ် မ့ၢ်ဝဲဒၣ်ပသရၣ်ဒိၣ် ဒီးဒူၣ်ဖိထၢဖိသ့ၣ်တဖၣ် သုးကျဲၤန့ၢ်ပှၤလီၤ. အဃိဒီး ပစံးဘျုးဘၣ် ပသရၣ်ဒိၣ်ဒီးဒူၣ်ဖိထၢဖိသ့ၣ်တဖၣ် ဒိၣ်နီၢ်မးန့ၣ်လီၤ. ဒီးမ့ၢ်ကလၢ တၢ်သးဝံၣ် ပသးစၢ်ဃုဂၤသးဝံၣ်အကျါနီၢ်နီၢ် ယတပာ်ဘၣ်. ဒ်ယၤန့ၣ် ခီဖျိလၢယပုၢ်ပုၢ်တဂၤမး ပပှၤသးစၢ်တဂၤ အဝဲအိၣ်ဒီးတၢ်ဖံးတၢ်မၤ ကဘၣ်လဲၤထံၣ်လိာ်အသးဒီးခိၣ်နၢ်သ့ၣ်တဖၣ်အဃိဒီး ယဟဲဝးနုာ်အသးဝံၣ်စၢၤလၢအလီၢ်န့ၣ်လီၤ. အဃိဒီး ပထံၣ်ဘၣ်လၢတနံၤညါအံၤ ကစၢ်ယွၤ လၢပဘါအီၤတဂၤအံၤန့ၣ် မ့ၢ်ကစၢ်လၢအသ့အဲၣ်ပှၤ, ဒီးမ့ၢ်ကစၢ်တဂၤလၢထီဘိတဘိယူၢ်ဃီန့ၣ် အဝဲဒၣ် အိးထီၣ်န့ၢ်ပှၤကျဲ, အိးထီၣ်န့ၢ်ပှၤ ပကတဲလၢ ပကဟဲလဲၤဆူအအိၣ်, ဒီးပကသုးဘူးပသးဆူအအိၣ်န့ၣ် ထီဘိမ့ၢ်ကစၢ်တဂၤလၢ welcome ပှၤ, ဒီးအဝဲဒၣ်ဘၣ်အသးလၢပစံးဘျုးစံးဖှိၣ်စံးထီၣ်ပတြၢၤအီၤန့ၣ်လီၤ. ဒီးတနွံညါအံၤန့ၣ် ပမ့ၢ်ကွၢ်က့ၤန့ၣ် လီၤဆီဒၣ်တၢ်တလါညါအံၤမး ပခိၣ်ပနၢ်သ့ၣ်တဖၣ်ဘၣ်တၢ်ပာ်အီၤဒ်အမ့ၢ်ဝဲဒၣ် လံာ်စီဆှံမုၢ်နံၤအလါမး, ဒီးတလါညါန့ၣ် ပအိၣ်ဒီးတၢ်ကစီၣ်သ့ၣ်တဖၣ်, ပအိၣ်ဒီးတၢ်သူၣ်ဝံၣ်သးဆၢ တၢ်သတြီၤသ့ၣ်တဖၣ်, ပအိၣ်ဒီးတၢ်ရူးမၤလၤကပီၤကစၢ်ယွၤ ခီဖျိလၢလံာ်စီဆှံသ့ၣ်တဖၣ်, ပအိၣ်ဒီးဘၣ်ဃးဒီးလံာ်စီဆှံတၢ်ကွဲးသ့ၣ်တဖၣ်, ဒီးတၢ်ရဲၣ်တၢ်ကျဲၤတခါဘၣ်တခါလၢဘၣ်တၢ်မၤအီၤလၢတလါညါအံၤအတီၢ်ပူၤန့ၣ်, ပထံၣ်ဘၣ်လၢမ့ၢ်တၢ်တခါလၢအဘၣ်ထွဲဒီးလံာ်စီဆှံန့ၣ်လီၤ. ဒီးမ့ၢ်စ့ၢ်ကီးတၢ်တခါလၢအမၤလၤကပီၤက့ၤဝဲဒၣ်ကစၢ်ယွၤလၢလံာ်စီဆှံအမုၢ်နံၤအလါအံၤန့ၣ်လီၤ. ဒီးတနွံညါအံၤစ့ၢ်ကီး ယဆိကမိၣ်ထီၣ်တၢ်ဂ့ၢ်သ့ၣ်တဖၣ် ဘၣ်စံးကတိၤဟ့ၣ်ခီဟ့ၣ်နီၤ ဒုးသ့ၣ်နီၣ်ထီၣ်သကိးလိာ်ပသးလၢတၢ်ဂ့ၢ်မနုၤလဲၣ်. ဖဲန့ၣ်န့ၣ် ဘါထုကဖၣ် ဒီးဖးကစၢ်ယွၤအကလုၢ်ကထါတၢ်မ့ၢ်တၢ်တီ, ဖဲန့ၣ်န့ၣ် ယထံၣ်ဘၣ် ဖဲလံာ် 1 မိၤၡ့ မ့ၢ်ကပပုၢ်ဒ့မုၣ်အဝဲဒၣ်ဖးထီၣ်ဝဲဒၣ်လံ, 1 မိၤၡ့အဆၢဒိၣ် 7 အဆၢဖိ 16 န့ၣ် ယွၤအကလုၢ်ကထါတၢ်မ့ၢ်တၢ်တီတတီၤအံၤန့ၣ် ပကတဲဒ်လဲၣ် ပတနၢ်ဟူညီနုၢ်အီၤလၢပသရၣ်သမါသ့ၣ်တဖၣ်ဟ့ၣ်ခီဟ့ၣ်နီၤတၢ်ကစီၣ်ဘၣ် ဟ့ၣ်ဒုးဟ့ၣ်မီၤ ဘၣ်ဆၣ်ပတနၢ်ဟူအါရၤရၤတက့ၢ်ဘၣ်. အဃိဒီးတနံၤညါအံၤ ဖဲလံာ် 1 မိၤၡ့ အဆၢဒိၣ် 7 အဆၢဖိ 16 န့ၣ် ကစၢ်ယွၤအကလုၢ်ကထါတၢ်မ့ၢ်တၢ်တီတဲဝဲဒၣ်, ဒီးတၢ်လၢအလဲၤနုာ်တဖၣ်န့ၣ် လဲၤနုာ်လၢအမိၢ်ဒီးအဖါ လၢကယဲၢ်တၢ်ညၣ်အကျါ, လၢကယဲၢ်တၢ်ညၣ်အကျါ, ဒ်ယွၤမၤလိာ်တၢ်အသိးန့ၣ်လီၤ. လၢခံကတၢၢ်ဖိန့ၣ် တဲဝဲဒၣ်, ဒီးယွၤကးတံာ်ဃာ်အခံလီၤ. တနံၤညါအံၤ ပှၤလၢအအိၣ်ဒီးတၢ်ဒိကနၣ်, ပှၤလၢအတိၢ်န့ၢ်ဖံးဃာ်ယွၤအတၢ်မၤလိာ်, ပှၤလၢအတိၢ်န့ၢ်ဖံးဃာ်ယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်န့ၣ်, ကစၢ်အကလုၢ်ကထါကွဲးဝဲဒၣ်လီၤတံၢ်လီၤဆဲး, ဒီးယွၤကးတံာ်ဃာ်အခံ. ဒီးတနံၤညါအံၤ ကစၢ်ယွၤကးတံာ်ဃာ်ဝဲဒၣ်စီၤနိအၤ, ဒီးအဝဲသ့ၣ်အဒူၣ်ဖိထၢဖိဃိးဂၤ, ဒီးတၢ်ဖိတၢ်လံၤလၢမ့ၢ်ကပတဲလၢ တၢ်လဲၤနုာ်သ့ၣ်တဖၣ်အကျါလၢမ့ၢ်တၢ်အမိၢ်ဒီးအဖါ, တနံၤညါအံၤဘၣ်မနုၤအဃိသတး ကစၢ်ယွၤမၢဝဲဒၣ်စီၤနိအၤဒ်တ့ထီၣ်ဝဲဒၣ်ကဘီ ခဲလၢာ်ခဲဆ့ဝံၤ, စီၤနိအၤမ့ၢ်ကးတံာ်ဃာ်တြဲၤတခါအံၤတန့ၢ် ဘၣ်ဆၣ်တနံၤညါအံၤ ပမ့ၢ်က့ၤဆိကမိၣ်ကွၢ်က့ၤလၢမုၢ်မဆါတနံၤညါအံၤတၢ်မၤအသး, အခဲအံၤပအိၣ်ဒီးဟံၣ်ဃီ, ပအိၣ်ဒီးတၢ်န့ၢ်သါလၢကစၢ်ဟ့ၣ်န့ၢ်သါပှၤ, ဟါခီန့ၣ် တချုးလၢပမံန့ၣ် ပဘၣ်ကးတံာ်ဝဲဒၣ် ဟံၣ်အတြဲၤ, ဆီၣ်အတြဲၤ, ပဘၣ်ကးတံာ်ဝဲဒၣ်တြဲၤသ့ၣ်တဖၣ်. ဘၣ်ဆၣ်တနံၤညါအံၤ လၢပကးတံာ်ဃာ်အီၤလၢသီးလၢ lock န့ၣ် မ့ၢ်ဒၣ်ပကးတံာ် လၢပှၤကညီအတၢ်ကူၣ်ဘၣ်ကူၣ်သ့ဒီးပှၤကညီအစုအတၢ်မၤသ့ၣ်တဖၣ်လီၤ. တနံၤညါအံၤ သီးနီၣ်ဝံာ်ခံ တမ့ၢ်တၢ်လၢအဘံၣ်အဘၢဘၣ်. နီၣ်ဝံာ်ခံမ့ၢ်ဘံၣ်မ့ၢ်ဘၢအဃိန့ၣ် တနံၤညါအံၤ ပှၤထူးပှၤတီၤဖးဒိၣ်သ့ၣ်တဖၣ် လၢအိၣ်လၢ ရွှေတောင်ကြား လၢအိၣ်လၢတၢ်လီၢ် လၢအထူးအတီၤသ့ၣ်တဖၣ် ပှၤထူးပှၤတီၤသ့ၣ်တဖၣ်အိၣ်တၢ်, တနံၤညါအံၤ တၢ်လီၤမိၢ်လီၤမၢ် တၢ်ဟါမၢ်ဟါမၢ်သ့ၣ်တဖၣ်အိၣ်ထီၣ်ဝဲဒၣ်ကသ့ဒ်လဲၣ်. ပဘၣ်ဆိကမိၣ်က့ၤ. ဒီးတနံၤညါအံၤ ပှၤလၢအကွၢ်ထွဲပှၤ လၢပမံဘၣ်ပသးလၢမုၢ်နၤခီအဆၢကတီၢ် ပှၤလၢ သူၣ်ဒဲဝးရံးန့ၢ်ပှၤ ဟံၣ်ဆီကရၢ ဒီးတၢ်ပီးတၢ်လီတၢ်အိၣ်သးသ့ၣ်တဖၣ်ခဲလၢာ်ခဲဆ့န့ၣ် မ့ၢ်ဝဲဒၣ်ကစၢ်ယွၤ လၢပဘါအီၤဒီးကစၢ်ယွၤလၢပရ့လိာ်ပသးဒီးအီၤတဂၤန့ၣ်လီၤ. အဃိဒီးတနံၤညါအံၤ တၢ်ဒိကနၣ် ဟဲစိာ်ထီၣ်န့ၢ်ဝဲဒၣ်စီၤနိအၤ ဒီးအဟံၣ်ဖိဃီဖိသ့ၣ်တဖၣ် လၢတၢ်အုၣ်က့ၤခီၣ်က့ၤန့ၣ်လီၤ. တုၤမ့ၢ်ကစၢ်ယွၤကးတံာ်ဃာ်န့ၢ်ဒၣ်ကဘီအတြဲၤန့ၣ် တၢ်မနုၤမးတလိၣ်လၢၤဘၣ်. ပဲာ်, စီၤနိအၤအကဘီန့ၣ် ပတဖးဘၣ်လၢပဲာ်, ပာ်ဘၣ် တပာ်ဘၣ်. ဒ်န့ၣ်အသိး စီၤနိအၤအကဘီန့ၣ် engine သ့ၣ်တဖၣ်တပာ်ဘၣ်. စီၤနိအၤအကဘီန့ၣ် ပတဖးဘၣ်လၢ အယွဲၢ်လၢအလၣ်သ့ၣ်တဖၣ် လၢကလံၤမံအူဒီးကလဲၤတၢ်န့ၣ်တပာ်ဘၣ်. တနံၤညါအံၤ တၢ်မနုၤမးတပာ်ဘၣ် အိၣ်ဒၣ်ကဘီယိယိသးသးဖိလီၤ. ဘၣ်ဆၣ်တနံၤညါအံၤ ပှၤလၢအပာ်လၢကဘီပူၤန့ၣ် မ့ၢ်ဝဲဒၣ် ကစၢ်ယွၤ လၢစီၤနိအၤနာ်ဝဲ ဒီးဘူၣ်ထီၣ်ဘါထီၣ်ဝဲတဂၤန့ၣ်လီၤ. အဃိဒီးတနံၤညါအံၤ တၢ်ဒိကနၣ် မ့ၢ်တၢ်လၢအရ့ဒိၣ်, တၢ်ဒိကနၣ် ထဲန့ၣ်တနံၤညါအံၤ တၢ်ဒိကနၣ်ကစၢ်ယွၤအကလုၢ်ကထါ တၢ်မ့ၢ်တၢ်တီန့ၣ် မ့ၢ်တၢ်လၢအရ့ဒိၣ်ကတၢၢ် လၢပတၢ်အိၣ်မူအပူၤန့ၣ်လီၤ. တုၤမ့ၢ်ပတဲလၢတၢ်ဒိကနၣ်န့ၣ် ပိာ်ထွဲထီၣ်အခံလၢ တၢ်မူထွဲမၤထွဲ ဒီးတၢ်အိၣ်မူလၢတၢ်လီၤပလိာ်ဒီး ယွၤအကလုၢ်ကထါတၢ်မ့ၢ်တၢ်တီအသိးန့ၣ်လီၤ. ပတဲလၢပဒိကနၣ်ကစၢ်ယွၤအကလုၢ်ကထါတၢ်မ့ၢ်တၢ်တီ, ပဒိကနၣ်ကစၢ်ယွၤအကလုၢ်လံန့ၣ် ကဘၣ်ပိာ်ထွဲထီၣ်အခံလၢအမ့ၢ်ဝဲဒၣ် တၢ်အိၣ်မူဒ်တၢ်ဘၣ်ကစၢ်အသး, တၢ်အိၣ်မူ ဒ်တနံၤညါကစၢ်ယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ် သိၣ်လိပှၤန့ၣ်လီၤ. ဒီးတနံၤညါအံၤ တၢ်ဂ့ၢ်လၢပကဒုးသ့ၣ်နီၣ်ထီၣ်သကိးလိာ်ပသးဒ်န့ၣ် မ့ၢ်ဒၣ်တၢ်ဂ့ၢ်ဖိယိယိဖိလီၤ. တၢ်ဂ့ၢ်ဖိယိယိဖိ, စှၤဘီ, ဒီးအဘီသ့ၣ်တဖၣ်ကိးဝဲဒၣ်စှၤဘီလီၤ. တၢ်ဂ့ၢ်အခိၣ်သ့ၣ်အီၤန့ၣ်ကမ့ၢ်ဝဲဒၣ် တၢ်ဒိကနၣ် ယွၤအကလုၢ်ကထါအတၢ်ဆိၣ်ဂ့ၤလီၤ. တၢ်ဒိကနၣ်ယွၤအကလုၢ်ကထါတၢ်ဆိၣ်ဂ့ၤ. ကစၢ်ယွၤအကလုၢ်ကထါတၢ်မ့ၢ်တၢ်တီန့ၣ် ပမ့ၢ်ဆိကမိၣ် မ့တမ့ၢ်လၢတၢ်မနုၤမးအဃိန့ၣ် ယဆိကမိၣ် ပဒိကနၣ်စ့ၢ်ကီးတလိၣ်ဘၣ်. တနံၤအံၤကစၢ်ယွၤဘၣ်မနုၤအဃိသတးတဲဝဲဒၣ်လၢပဘၣ်ဒိကနၣ်အကလုၢ်ကထါတၢ်မ့ၢ်တၢ်တီလဲၣ်န့ၣ် အိၣ်ဒီးအဂ့ၢ်အခၢးသ့ၣ်တဖၣ်အဃိဒီး တဲဝဲဒၣ်, မ့တမ့ၢ်ဘၣ်ဒီးမၢဝဲဒၣ် လၢပကဒိကနၣ်န့ၣ်လီၤ. အကြောင်းရှိလို့ အကျိုးရှိတာနော်, အိၣ်ဒီးအကျိုးအကြောင်းသ့ၣ်တဖၣ် လၢပကဘၣ်ဒိကနၣ်အီၤအဃိဒီး တနံၤညါအံၤ ပကဒုးသ့ၣ်နီၣ်ထီၣ်သကိးလိာ်ပသး လၢတၢ်ဂ့ၢ်လၢအမ့ၢ်ဝဲဒၣ် တၢ်ဆိၣ်ဂ့ၤ လၢပဒိကနၣ်ကစၢ်ယွၤအကလုၢ်ကထါ တၢ်မ့ၢ်တၢ်တီသ့ၣ်တဖၣ်အဃိန့ၣ်လီၤ. အဃိတချုးလၢပတဲဒ်တၢ်ဂ့ၢ်ဖိသ့ၣ်တဖၣ်ဒံးဘၣ်န့ၣ် ပမ့ၢ်တဲလၢယွၤအကလုၢ်ကထါတၢ်မ့ၢ်တၢ်တီ, ဒီးမ့ၢ်တုၤလၢ လံာ်စီဆှံအမုၢ်နံၤအလါအံၤန့ၣ်, တနံၤအံၤပှၤလၢပတကြၢးသးပ့ၤနီၣ် အိၣ်ဝဲဒၣ်တဂၤန့ၣ်လီၤ. ဒီးပှၤတဂၤအံၤ တကြၢးလၢပသးပ့ၤနီၣ် ဆဲးဃဲးလၢပတၢ်အိၣ်မူအပူၤဘၣ်. ပှၤတဂၤအံၤမ့ၢ်မတၤလဲၣ်န့ၣ်, ပမ့ၢ်ကွၢ်ဆၢကွၢ်အဝဲအတၢ်အိၣ်မူန့ၣ် မ့ၢ်တၢ်အိၣ်မူတခါ လၢပကတဲလၢ အလီၤသးကညီၤ, ဒီးမ့ၢ်ပှၤတဂၤလၢ အထဲးဂံၢ်ထဲးဘါ, ဒီးမ့ၢ်ပှၤတဂၤလၢအိၣ်ဒီးတၢ်အဲၣ်ခိၣ်ဃၢၤ, ဒီးမ့ၢ်ပှၤတဂၤလၢအိၣ်ဒီးတၢ်အဲၣ်ကစၢ်ယွၤလၢတၢ်အိၣ်မူအပူၤန့ၣ်လီၤ. ပှၤတဂၤအံၤ အတၢ်ကတိၤ လၢမုၢ်မဆါတနံၤညါအံၤ ပှၤတဲအီၤ, ဒီးပှၤတသးပ့ၤနီၣ်အီၤနီတဘျီဘၣ်န့ၣ်, အတၢ်ကတိၤဖိလုၢ်ဒိၣ်ပှ့ၤဒိၣ်တဘီလၢအတဲဝဲဒၣ်, လူတိုင်း သမ္မာကျမ်းစာဖတ်ဖို့ အခွင့်အရေးရှိတယ်. တနံၤအံၤပှၤကိးဂၤဒဲး အိၣ်ဒီးတၢ်အခွဲး လၢကဖး ဒီးကမၤလိဝဲဒၣ်ယွၤအကလုၢ်ကထါ တၢ်မ့ၢ်တၢ်တီလၢအတၢ်အိၣ်မူအပူၤန့ၣ်လီၤ. ဒ်သိးပမ့ၢ်ကွၢ်အဝဲအတၢ်အိၣ်မူန့ၣ် မ့ၢ်တၢ်အိၣ်မူယိယိဖိလီၤ. အတၢ်အိၣ်မူ ဖဲ 1500 အဘၢၣ်ကဝီၤဘၣ်နီၤ, အနံၣ် 1500 အဘၢၣ်ကဝီၤအဆၢကတီၢ်န့ၣ်, တၢ်လၢကီၢ်အဲကလံးန့ၣ် ဖဲန့ၣ်အဆၢကတီၢ်န့ၣ် ပှၤတဘၣ်အသး, ခိၣ်နၢ်သ့ၣ်တဖၣ်တဘၣ်အသး လၢပှၤကထုးထီၣ်ရၤလီၤကစၢ်အကလုၢ်ကထါတၢ်မ့ၢ်တၢ်တီဘၣ်. ဖဲန့ၣ်အဆၢကတီၢ် ပှၤအိၣ်ဝဲဒၣ်တဂၤလၢအမံၤမ့ၢ်ဝဲဒၣ် William Tyndale, William Tyndale, အဝဲမ့ၢ်ပှၤတဂၤလၢသူၣ်ဆူၣ်သးဂဲၤ, အဝဲတဲဝဲဒၣ်တၢ်ကတိၤတဲဒၣ် လူတိုင်း ဘုရားသခင်ရဲ့ နှုတ်ကပတ်တော်ကို ဖတ်ရှုနားလည်ခွင့်ရသင့်တယ်. ဒ်အိၣ်ဒီးတၢ်တိာ်, ဒ်အဝဲဒၣ်အိၣ်ဒီးအနီၣ်ထိၣ်တမံၤအသိးန့ၣ် ဂုာ်ကျဲးစၢးဒီးမၤဝဲဒၣ်. ဖဲပမ့ၢ်ကွၢ်ဖဲအနံၣ် 1500 အဆၢကတီၢ်န့ၣ် ပှၤကျိၣ်ထံက့ၤလံာ်သ့ၣ်တဖၣ်, အဝဲကျိၣ်ထံ ပကတဲလဲၣ် စးထီၣ်ကျိၣ်ထံဝဲဒၣ်. ဒီးဖဲန့ၣ်အဆၢကတီၢ်န့ၣ် လၢတၢ်ဟ့ၣ်ခီဟ့ၣ်နီၤ လၢသရိာ်စိမိသ့ၣ်တဖၣ်အပူၤန့ၣ် ပှၤကမျၢၢ်သ့ၣ်တဖၣ် အဝဲသ့ၣ်တနၢ်ပၢၢ်ဝဲဒၣ် ပကတဲလဲၣ် ကဖးဝဲအဂီၢ်န့ၣ် တၢ်ခွဲးတအိၣ်ဘၣ်. ပှၤလၢအနၢ်ပၢၢ်ယွၤအကလုၢ်ကထါ ဒီးပှၤလၢအဟ့ၣ်ခီဟ့ၣ်နီၤ ဒီးပှၤလၢအဖးဘၣ်ဝဲန့ၣ် မ့ၢ်ဒၣ် ပကတဲလၢ ဘုန်းတော်ကြီး သ့ၣ်တဖၣ်, ဒီးပမ့ၢ်တဲလၢခ့ခါပကျိာ်န့ၣ် ကမ့ၢ်ဒၣ် ပတၢ်အိၣ်ဖှိၣ်သရၣ်သရၣ်မုၣ်သ့ၣ်တဖၣ်လီၤ. ပှၤပတီၢ်မုၢ်, ပှၤ ပကတဲလၢခရံာ်တၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ် တန့ၢ်ဘၣ်တၢ်အခွဲးလၢကဖးဘၣ်ယွၤအကလုၢ်ကထါတၢ်မ့ၢ်တၢ်တီဘၣ်. တၢ်ဂ့ၢ်တခါအံၤန့ၣ် William Tyndale အဝဲဒၣ်တဘၣ်အသးဘၣ်. အဃိန့ၣ် အဝဲဂုာ်ကျဲးစၢးဝဲဒၣ်, ဂုာ်ကျဲးစၢးဝဲဒၣ်, ဒီးအဝဲဒ်အနီၣ်ထိၣ်အသိးလီၤ. တၢ်လၢယွၤအကလုၢ်ကထါန့ၣ် လၢပှၤခဲလၢာ်အဂီၢ်လီၤ. အဆိအဝဲဂုာ်ကျဲးစၢးဒီး စးထီၣ်ကျိၣ်ထံဝဲဒၣ် လံာ်စီဆှံလၢကလီၤဝါကျိာ်န့ၣ်လီၤ. တၢ်လၢယွၤအကလုၢ်ကထါန့ၣ် ဘၣ်တၢ်ကွဲးအီၤလၢဧ့ၤဘြံၤကျိာ်, ဒီးလၢဟ့းလ့ၣ်အကျိာ်သ့ၣ်တဖၣ်. ဖဲန့ၣ်န့ၣ် အဝဲစးထီၣ်ကျိၣ်ထံဝဲဒၣ်ဆူကီၤလါကျိာ်, ကျိၣ်ထံကျိၣ်ထံဝဲ, ဒ်သိးအဝဲဒၣ်ကျိၣ်ထံဝဲကန့ၢ်ဒီးကသ့အဂီၢ်န့ၣ် အဝဲဒၣ်ကဘၣ်ဟးထီၣ်ဝဲဒၣ်လၢကီၢ်အဲကလံးလၢအမ့ၢ်အထံအကီၢ် အတၢ်အိၣ်တၢ်ဆိးအလီၢ် ဒီးကယီကယီအဝဲဒၣ်ကျိၣ်ထံဝဲအဆၢကတီၢ်, ဒီးဖဲဝံၤဝဲဒၣ်န့ၣ် အဝဲဆှၢနုာ်ဝဲဒၣ်အလံာ်အလဲၢ်သ့ၣ်တဖၣ်ဆူကီၢ်အဲကလံး, ဖဲန့ၣ်န့ၣ် ခိၣ်နၢ်သ့ၣ်တဖၣ်သ့ၣ်ညါဝဲ, ဒီးလံာ်စီဆှံသ့ၣ်တဖၣ်န့ၣ် ဘၣ်တၢ်ဆိးကဲ ဘၣ်တၢ်ဒွဲၣ်အူကွံာ်အီၤန့ၣ်လီၤ. အသးတဟးဂီၤဘၣ်, ဂုာ်ကျဲးစၢးကဒီးဝဲဒၣ်, ဒီးပမ့ၢ်ဘၣ်တဲလၢအပူၤန့ၣ် လၢခံအဝဲဒၣ်သရိနုာ်ခူသူၣ်ဝဲဒၣ် ဆူကီၢ်အဲကလံးအပူၤန့ၣ်လီၤ. ဒီးတဆီဘၣ်တဆီန့ၣ်ဒီးပထံၣ်ဘၣ်က့ၤ လၢပှၤလၢ ပကတဲလၢပှၤသစ္စာဖောက်အိၣ်ဝဲဒၣ်တဂၤ, အဝဲန့ၣ် ပကတဲလၢကူၣ်ထီၣ်အီၤ, ဒီးလၢခံကတၢၢ်ခိၣ်နၢ်သ့ၣ်တဖၣ်ဖီၣ်န့ၢ် William Tyndale, ဒီးအတၢ်အိၣ်မူကတၢၢ်ဒ်လဲၣ်န့ၣ် အတၢ်အိၣ်မူကတၢၢ်ဝဲဒၣ်လၢ ပှၤစံၣ်သံအကီၢ်, ဒီးပှၤဆိးကွံာ်အီၤလၢမ့ၣ်အူန့ၣ်လီၤ. စီၤတနံၤညါအံၤ ပမ့ၢ်ကွၢ်က့ၤလၢကီၢ်အဲကလံး ဒီးအဝဲစူးကွံာ်အသးတယံာ်ဘၣ် လၢနံၣ်စှၤကိာ်ဖိသ့ၣ်တဖၣ်အပူၤန့ၣ် ပထံၣ်ဘၣ်လၢ ယွၤအကလုၢ်ကထါတၢ်မ့ၢ်တၢ်တီ လံာ်စီဆှံသ့ၣ်တဖၣ်အိၣ်ထီၣ်ဝဲဒၣ်, ဒီးပှၤဖးဘၣ်အီၤ, ဒီးပှၤမၤလိဘၣ်ယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်, ဒီးပမ့ၢ်ကွၢ်လၢ ပဖးကလီၤကျိာ်လံာ်စီဆှံတနီၤလၢအမ့ၢ်ဝဲဒၣ် King James Version သ့ၣ်တဖၣ်န့ၣ် အါဒၣ်တၢ်တက့ၢ်န့ၣ် ပှၤဟံးက့ၤဝဲဒၣ် William Tyndale အတၢ်ကျိၣ်ထံသ့ၣ်တဖၣ်စ့ၢ်ကီးန့ၣ်လီၤ. အဃိဒီးတနံၤညါအံၤ William Tyndale အဝဲဒၣ်အနီၢ်ကစၢ်ဒၣ်ဝဲ ဒ်သိးဒီး ပှၤကဖးဘၣ်ယွၤအကလုၢ်ကထါတၢ်မ့ၢ်တၢ်တီအဂီၢ်န့ၣ် လၢအနီၢ်ကစၢ်ဒၣ်ဝဲ တူၢ်ဆါခီၣ်ဆါအသး, ပှၤစံၣ်သံအီၤ, ဒီးပှၤဒွဲၣ်အူအီၤလၢမ့ၣ်အူ, အတၢ်ဒ်န့ၣ်အသိးသ့ၣ်တဖၣ်ဘၣ်လဲၤခီဖျိဝဲ. အဆိတနံၤညါအံၤ ပဝဲသ့ၣ်တဖၣ် တလိၣ်လၢပကျိၣ်ထံလၢၤဘၣ်, တလိၣ်လၢပမၤတၢ်မနုၤမးဘၣ်, အိၣ်ဒၣ်ပဟံးထီၣ်, ဒီးပအိးထီၣ်, ဒီးပဖးကစၢ်အကလုၢ်ကထါ တၢ်မ့ၢ်တၢ်တီန့ၣ်လီၤ. ဘၣ်ဆၣ်တနံၤညါအံၤ ပဝဲကိးဒံနီၢ်ဂၤဒဲး လၢတၢ်ဂ့ၢ်တမံၤအဖီခိၣ်ဒၣ်လဲာ်န့ၣ် ပဘၣ်ဂုာ်ကျဲးစၢးဒံးဒၣ်အဖၢလီၤ. အဃိဒီးတၢ်တခါအံၤ ဘၣ်သ့ၣ်သ့ၣ် William Tyndale မ့ၢ်အိၣ်မူဒ်န့ၣ် ကကဲထီၣ်တၢ်သူၣ်တမုာ်သးတမုာ်လၢအဂီၢ်ဘၣ်. ဒီးတနံၤညါအံၤ ပှၤလၢအကဲတ့ၢ်ပခိၣ်လၢညါသ့ၣ်တဖၣ် ဒ်သိးဒီးပကဖးဘၣ်ယွၤအကလုၢ်ကထါအီၤန့ၣ် မ့ၢ်ပှၤသ့ၣ်တဖၣ်လၢ တူၢ်ဆါခီၣ်ဆါအသး ဟ့ၣ်လီၤအသးသမူဒၣ်လဲာ်. ဘၣ်ဆၣ်တနံၤညါအံၤ ပဝဲလၢမ့ၢ် ကစၢ်အဖိမုၣ်ဖိခွါ လၢပဒိကိးလီၤပသးလၢအပျဲၢ်အဘီၣ်သ့ၣ်တဖၣ် လၢတၢ်ဖးကစၢ်အကလုၢ်ကထါတၢ်မ့ၢ်တၢ်တီန့ၣ် မ့ၢ်တၢ်တခါလၢသ့အရ့ဒိၣ် လၢပတၢ်အိၣ်မူအဂီၢ်စ့ၢ်ကီးန့ၣ်လီၤ. အဃိဒီးတနံၤညါအံၤ ဒ်မ့ၢ်ကပတဲ တၢ်ဂ့ၢ်ဖိအသိးန့ၣ်ဒီး ပကမၤလိသကိးတၢ်ဂ့ၢ်ဖိစှၤဘီ ဒ်လာ်အံၤအသိးစ့ၢ်ကီးန့ၣ်လီၤ. တနံၤညါအံၤ ခီဖျိလၢပဖး ကစၢ်ယွၤအကလုၢ်ကထါတၢ်မ့ၢ်တၢ်တီအဃိန့ၣ် တနံၤညါအံၤတၢ်ဆိၣ်ဂ့ၤ မနုၤသ့ၣ်တဖၣ်ကအိၣ်လၢပဂီၢ်လဲၣ်. စီၤတဲဝဲဒၣ် တၢ်ဂ့ၢ်တၢတဘီန့ၣ် မ့ၢ်ဝဲဒၣ် long life, long life, နမုၢ်နံၤမုၢ်သီသ့ၣ်တဖၣ် ကထီထီၣ်ဝဲဒၣ် လၢနထံနကီၢ် လၢနအိၣ်နဆိးတၢ်အပူၤန့ၣ်လီၤ. စီၤပမံကွၢ်ဖဲလံာ်တၢ်ကတိၤဒိ အဆၢဒိၣ် 3 အဆၢဖိ 1 ဒီး 2 န့ၣ် ပကထံၣ်ဘၣ်ယွၤအကလုၢ်ကထါတၢ်မ့ၢ်တၢ်တီကွဲးအသး, ယဖိခွါဧၢ, သးပ့ၤနီၣ်ယသိၣ်က့ၤသီက့ၤတၢ်တဂ့ၤ. မ်နသးတိၢ်န့ၢ်ယတၢ်မၤလိာ်အဂ့ၢ်ဒ်အံၤ, ကပာ်ဖှိၣ်မုၢ်နံၤအါနံၤ, ဒီးသးသမူအနံၤ, ဒီးတၢ်ဃူတၢ်ဖိးလၢနဂီၢ်လီၤ. ဒီးတနံၤညါအံၤ ပဝဲလၢပဖးယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်န့ၣ် ပကအိၣ်ဒီးသးသမူလၢအထီ, ဒီးတကးဒံးဘၣ် ပကအိၣ်ဒီး ပကတဲလၢ ကစၢ်ယွၤကကတဲာ်ကတီၤတပာ်န့ၢ်ပှၤမုၢ်နံၤလၢပဝဲသ့ၣ်တဖၣ်အဂီၢ်လီၤလီၤဆီဆီ. အဆိ နဖးကစၢ်အကလုၢ်ကထါန့ၣ် နသးမံဝဲ, နသးမံ, နမ့ၢ်တဖးကစၢ်အကလုၢ်ကထါဒ်န့ၣ် နသးမံဝဲဒၣ်တသ့ဘၣ်. မ့ၢ်အဂ့ၢ်ဒ်လဲၣ် တနံၤဘၣ်တနံၤ တၢ်လဲၤခီဖျိသ့ၣ်တဖၣ်အိၣ်အကလုာ်ကလုာ်မျိုးမျိုးလီၤ. လၢတၢ်လဲၤခီဖျိသ့ၣ်တဖၣ်အဖီခိၣ်န့ၣ် တဘျီဘျီန့ၣ် ပကအိၣ်ဒီးတၢ်သူၣ်ဒိၣ်သးဖျိး, တၢ်သူၣ်တမုာ်သးတမုာ်သ့ၣ်တဖၣ်. အဃိသတး ပယီၤအတၢ်ကတိၤတဲဝဲဒၣ် စိတ်ထောင်းကိုယ်ကြေ တုၤမ့ၢ်နသးတမုာ်လၢၤဘၣ်အဆၢကတီၢ်န့ၣ် နနီၢ်ကစၢ်စ့ၢ်ကီး အိၣ်တဆူၣ်ဘၣ်. အဃိဒီးဘၣ်ပာ်သူၣ်ပာ်သးက့ၤ တနံၤညါအံၤ ဖဲနဖးကစၢ်အကလုၢ်ကထါတၢ်မ့ၢ်တၢ်တီန့ၣ် တၢ်အဂၤဟဲနုာ်တသ့လၢၤဘၣ်. နဖးယ့ဖးယ့ဖးယ့န့ၣ် တနံၤညါအံၤ ကစၢ်ယွၤကမၤပှဲၤက့ၤနၤ လၢအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ် အိၣ် နသးကခု ဒီးနသးကမုာ်. တနံၤအံၤ တၢ်ဖးကစၢ်ယွၤအကလုၢ်ကထါန့ၣ် မ့ၢ်တၢ်တခါလၢအမၤခုထီၣ်ပသး, ကစၢ်အကလုၢ်ကထါဖဲလံာ်ထါစံးထီၣ်ပတြၢၤအပူၤ ပာ်ဖျါဝဲဒၣ်စ့ၢ်ကီးန့ၣ်လီၤ. အဃိဒီး တနံၤအံၤ မ်ပကပာ်သူၣ်ပာ်သးက့ၤ လၢတၢ်ဆိကမိၣ်ဆိကမးအဂုၤအဂၤလၢကမၤလီၤဘှံးလီၤတီၤ ကမၤဖှီၣ်မၤယာ်ပသးထဲန့ၣ် တနံၤညါအံၤ ပကဖၢနုာ်ယွၤအကလုၢ်ကထါတၢ်မ့ၢ်တၢ်တီလၢပပူၤ လၢကဒုးသးခုက့ၤပှၤ ဒီးကမၤထီထီၣ် ပမုၢ်နံၤမုၢ်သီသ့ၣ်တဖၣ်အဂီၢ်န့ၣ်တက့ၢ်. အအံၤမ့ၢ်ဝဲဒၣ်တၢ်ဆိၣ်ဂ့ၤတၢတခါ. ခံခါတခါန့ၣ် ယွၤအတၢ်ဆိၣ်ဂ့ၤ ခီဖျိလၢပဖးကစၢ်အကလုၢ်ကထါန့ၣ် မ့ၢ်တၢ်မနုၤလဲၣ်န့ၣ် မ့ၢ်ဝဲဒၣ် တၢ်ဒီသဒၢလီၤ. Protection, တၢ်ဒီသဒၢ. တၢ်ဒီသဒၢန့ၣ် မ့ၢ်တၢ်တခါလၢသ့အရ့ဒိၣ်လၢပတၢ်အိၣ်မူအပူၤလီၤ. တနံၤညါအံၤ တၢ်ဒီသဒၢမ့ၢ်တအိၣ်န့ၣ် ပအိၣ်မူတသ့ဘၣ်. ပနီၢ်ကစၢ်ဒၣ်လဲာ်န့ၣ် ဒ်သိးဒီး တၢ်ခဲလၢာ်ကဘၣ်လီၢ်ဘၣ်စးန့ၣ် ကစၢ်ယွၤအိၣ်ဒီးတၢ်ဒီသဒၢသ့ၣ်တဖၣ် လၢပအကိညါသ့ၣ်တဖၣ်အဒိန့ၣ် ပသးပကလ့ၢ်ကမီပှံၢ်ကဖုသ့ၣ်တဖၣ် ဒ်သိးဒီးတၢ်ဘၣ်ဒိဘၣ်ထံးအီၤသုတန့ၢ် ညီညီအဂီၢ်န့ၣ် တနံၤအံၤကစၢ်ယွၤဒီသဒၢဟးန့ၢ်ပှၤဒီးအဃံသ့ၣ်တဖၣ်, အထံသ့ၣ်တဖၣ်, အဘ့ၣ်သ့ၣ်တဖၣ်, အညၣ်သ့ၣ်တဖၣ်, အိၣ်ဝဲဒၣ်အကလုာ်ကလုာ်. န့ၣ်တၢ်ဒီသဒၢန့ၣ်မ့ၢ်တၢ်လၢလိၣ်ဝဲဒၣ်လၢပတၢ်အိၣ်မူပူၤ ဘၣ်ဆၣ်ပှၤလၢအဒိကနၣ်ယွၤအကလုၢ်ကထါတၢ်မ့ၢ်တၢ်တီ, ဒီးပှၤလၢအိၣ်မူလဲၤတၢ်ဒ်ကစၢ်ယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်, ကစၢ်ယွၤဒီသဒၢန့ၣ် အဝဲသ့ၣ်တဖၣ် လၢတၢ်ဒီသဒၢလၢအခီဖျိလၢကစၢ်ယွၤန့ၣ်လီၤ. စီၤယိၤဘး အဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်, စီၤယိၤဘးအတၢ်အိၣ်မူ ပထံၣ်ဘၣ်က့ၤ, ပထံၣ်ဘၣ်က့ၤ, မုၣ်ကီၤလံၢ်တဲဝဲဒၣ် ယွၤကရၢဃာ် စီၤယိၤဘး အဒူၣ်ဖိထၢဖိသ့ၣ်တဖၣ်, မုၣ်ကီၤလံၢ်သ့ၣ်ညါဝဲဒၣ်. တနံၤညါအံၤ ပဝဲသ့ၣ်တဖၣ် ကစၢ်ယွၤဒီသဒၢဃာ်ပှၤလၢပတၢ်အိၣ်မူပူၤလီၤန့ၣ် ပကဘၣ်သ့ၣ်ညါအီၤလီၤတံၢ်လီၤဆဲး, ဒ်သိးဒီးကဒီသဒၢအါထီၣ်အါထီၣ် လၢပတၢ်အိၣ်မူအဂီၢ်န့ၣ် ပကဘၣ်ဒိကနၣ်ကစၢ်ယွၤအကလုၢ်ကထါတၢ်မ့ၢ်တၢ်တီ ဒ်ကစၢ်ယွၤအကလုၢ်ကထါစံးပှၤအသိးန့ၣ်လီၤ. စီၤနိအၤ ပသ့ၣ်ညါကိးဂၤဒဲးလီၤ. မ့ၢ်ပှၤတဂၤလၢဒိကနၣ်ကစၢ်အကလုၢ်ကထါ မၤဝဲခဲလၢာ်ခဲဆ့လၢလၢပှဲၤပှဲၤ, ကစၢ်ယွၤတဒုးလဲၤနုာ်အီၤဆူကဘီပူၤတဆ့န့ၣ် တလဲၤနုာ်ဝဲဒၣ်. ကစၢ်ယွၤတဲအီၤ လဲၤနုာ်မး, အဝဲဒၣ်လဲၤနုာ်ဝဲဒၣ်, ဒီးဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤလီၤ. အအံၤမ့ၢ်ဝဲဒၣ်ကစၢ်ယွၤအတၢ်ဒီသဒၢ. ဒီးသၢခါတခါန့ၣ် မ့ၢ်တၢ်မနုၤလဲၣ်န့ၣ် မ့ၢ်ဝဲဒၣ် တၢ်သးခုအမ့ၢ်အတီလီၤ. ထီဘိန့ၣ်ပတဲလီၤ. တၢ်လၢတၢ်သးခုန့ၣ် ကလီၤဝါကျိာ်န့ၣ် happy အိၣ်ဝဲဒၣ်တခါ, ဒီး joy အိၣ်ဝဲဒၣ်တခါ. တနံၤညါအံၤ ကစၢ်ယွၤလၢအအဲၣ်ပှၤတဂၤအံၤန့ၣ် အဝဲဒၣ်ဟ့ၣ်ပှၤလၢတၢ်သးခုလၢအမ့ၢ်ဝဲဒၣ် joy, joy. Happy ဒ်န့ၣ်မ့ၢ်ဒၣ်တၢ်တစိၢ်တလီၢ်လီၤ. ပဖျိထီၣ်အတီၤ 10 ပသးခု, ပဖျိထီၣ် college ပသးခု, ပဒိးန့ၢ်တၢ်မၤပသးခု, ပ happy. မ့ၢ်ဒၣ်တၢ်တစိၢ်တလီၢ်, ဘၣ်ဆၣ်တနံၤညါအံၤ တၢ်ကတိၤလၢမ့ၢ်ဝဲဒၣ် joy န့ၣ် မ့ၢ်တၢ်တခါလၢကစၢ်ယွၤဟ့ၣ်ပှၤ ဒီးမတၤမးဟ့ၣ်ပှၤ တသ့တန့ၢ်ဘၣ်. အဃိဒီးစီၤပီလူးတဲဝဲဒၣ်, သးခုလၢကစၢ်အပူၤတဘိယူၢ်ဃီတက့ၢ်. စံးကဒီးသးခုတက့ၢ်. တၢ်သးခု, တၢ်သးခုအမ့ၢ်အတီလၢတၢ်ကတိၤလၢအမ့ၢ်ဝဲဒၣ် joy န့ၣ် ပှၤလၢအဟ့ၣ်ပှၤသ့န့ၣ်မ့ၢ်ထဲဒၣ် ကစၢ်ယွၤလီၤ. ဒီးအိၣ်ဒၣ်လၢကစၢ်ယွၤအပူၤလီၤ. ဒီးလွံၢ်ဘီတဘီန့ၣ်, လွံၢ်ဘီတဘီန့ၣ် မ့ၢ်ဝဲဒၣ်တၢ်မနုၤလဲၣ်န့ၣ် ခီဖျိနဒိကနၣ်ကစၢ်ယွၤ တၢ်ဆိၣ်ဂ့ၤကဘၣ်နၤလၢအမ့ၢ်ဝဲဒၣ် great peace, တၢ်ဃူတၢ်ဖိးအဒိၣ်အယိာ်သ့ၣ်တဖၣ် ကပၢဝဲဒၣ် နသးနနီၢ်ခိခဲလၢာ်ခဲဆ့လၢနတၢ်အိၣ်မူအပူၤန့ၣ်လီၤ. ပကွၢ်ဖဲလံာ် ထါစံးထီၣ်ပတြၢၤ 119 အဆၢဖိ 165, ထါစံးထီၣ်ပတြၢၤ 119 အဆၢဖိ 165 န့ၣ် ကစၢ်ယွၤအကလုၢ်ကထါ တၢ်မ့ၢ်တၢ်တီ ဒုးသ့ၣ်နီၣ်ထီၣ်က့ၤပှၤဒ်အံၤလီၤ. ပှၤလၢအအဲၣ်နတၢ်သိၣ်တၢ်သီတဖၣ်န့ၣ် အိၣ်ဒီးတၢ်ဃူတၢ်ဖိးအါမးလီၤ. ဒီးတၢ်လီၤဃံၤအလီၢ်တအိၣ်ဘၣ်ဒီးအီၤဘၣ်. ဒီးတနံၤညါအံၤ ပှၤလၢအဒိကနၣ်ယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်အဂီၢ်န့ၣ် အိၣ်ဒီးတၢ်ဃူတၢ်ဖိးအါမး, တၢ်လီၤဃံၤတအိၣ်ဘၣ်, တၢ်လီၤဃံၤတအိၣ်ဘၣ်. နလဲၤတၢ်ဒ်ကစၢ်အကလုၢ်ကထါတၢ်မ့ၢ်တၢ်တီအသိးန့ၣ် တၢ်ပာ်ထွဲလၢနဂီၢ်ခဲလၢာ်ခဲဆ့လီၤ. တၢ်ဆိၣ်ဂ့ၤပာ်, တၢ်အံးတၢ်ကွၢ်ပာ်, ဒီးတၢ်အီၣ်ကူအီပှဲၤသ့ၣ်တဖၣ်ပာ်, ဒီးတၢ်ကဟုကယာ်သ့ၣ်တဖၣ်ပာ်, တၢ်ဃူအိၣ်တၢ်ပာ်ခဲ တၢ်ပာ်ထွဲခဲလၢာ်ခဲဆ့ ဖဲလၢနလဲၤတၢ် ဒ်ယွၤအကလုၢ်ကထါတၢ်မ့ၢ်တၢ်တီအသိးအဆၢကတီၢ်န့ၣ်လီၤ. အဃိဒီးတဲဝဲဒၣ် ဒီးတၢ်လီၤဃံၤအလီၢ်တအိၣ်ဘၣ်ဒီးအီၤဘၣ်. ပကလဲၤဘၣ်တၢ်မုာ်မုာ်ခုၣ်ခုၣ် ဘၣ်လီၢ်ဘၣ်စး ဒီးတၢ်လီၤဃံၤအလီၢ်န့ၣ်တအိၣ်ဘၣ်. ဒီးတၢ်ဂ့ၢ်ဖိလၢခံကတၢၢ်တဘီ, ဒီးအကတၢၢ်တဘီန့ၣ်မ့ၢ်ဝဲဒၣ် တနံၤညါအံၤ နဒိကနၣ် ကစၢ်ယွၤအကလုၢ်ကထါတၢ်မ့ၢ်တၢ်တီအဃိန့ၣ် တၢ်ဆိၣ်ဂ့ၤလၢကပိာ်ထွဲထီၣ်အခံန့ၣ်မ့ၢ်တၢ်မနုၤလဲၣ်န့ၣ် မ့ၢ်ဝဲဒၣ် ကစၢ်ယွၤအိၣ်ဒီးတၢ်အုၣ်က့ၤခီၣ်က့ၤလၢနဂီၢ်န့ၣ်လီၤ. ကယ်တင်ခြင်းနှင့်ဆိုင်သော အာမခံချက်. တနံၤညါအံၤ ပှၤလၢအဒိကနၣ် ကစၢ်ယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်, ဒီးလံာ်စီဆှံစ့ၢ်ကီးတဲဝဲဒၣ် ဖဲလံာ်ပှၤစံၣ်တဲၤတဲလီၤတၢ်အပူၤန့ၣ်, တၢ်ခဲလၢာ်အခိၣ်ကျၢၢ်န့ၣ် မ်ပနၢ်ဟူ ပျံၤယွၤ, ဒီးတိၢ်န့ၢ်အတၢ်မၤလိာ်. ပှၤလံာ်ပှၤကွဲး လံာ်ပှၤစံၣ်တဲၤတဲလီၤ အဝဲက့ၤဆိးက့ၤဝဲဒၣ် တၢ်ခဲလၢာ်အခိၣ်ကျၢၢ်န့ၣ် မ်ပနၢ်ဟူ, တၢတဘီန့ၣ် ပကဘၣ်ပျံၤယွၤ, ခံဘီတဘီန့ၣ် ပကဘၣ်တိၢ်န့ၢ်အတၢ်မၤလိာ်လီၤ. တနံၤညါအံၤ နဒိကနၣ် ဒီးနတိၢ်န့ၢ်ဖံးဃာ်အတၢ်မၤလိာ်သ့ၣ်တဖၣ်အဃိန့ၣ် တနံၤညါကမ့ၢ်ဝဲဒၣ် တၢ်ဆိၣ်ဂ့ၤလၢနဂီၢ်, ဒီးတကးဒံးဘၣ် တနံၤညါအံၤ ယွၤအတၢ်အုၣ်က့ၤခီၣ်က့ၤန့ၣ် ကအိၣ်ဒီးနၤလၢနတၢ်အိၣ်မူအပူၤန့ၣ်လီၤ. ဖဲလံာ် 1 ယိၤဟၣ် အဆၢဒိၣ် 3 အဆၢဖိ 24 န့ၣ် ကစၢ်အကလုၢ်ကထါတဲဒၣ်, ဒီးပှၤလၢအတိၢ်န့ၢ်တၢ်မၤလိာ်န့ၣ် အိၣ်ဝဲဆိးဝဲလၢအပူၤ, ဒီးအဝဲဒၣ်အိၣ်ဝဲဆိးဝဲလၢအပူၤလီၤ. ဒီးလၢအအံၤအဃိ ပသ့ၣ်ညါလၢအအိၣ်ဝဲဆိးဝဲလၢပပူၤလၢသးလၢအဟ့ၣ်လီၤပှၤအဃိလီၤ. တနံၤညါအံၤ နအိၣ်ဒီး ကစၢ်ယွၤအကလုၢ်ကထါ, ကစၢ်ယွၤအိၣ်ဒီးနၤ, ဒီးတၢ်ခဲလၢာ်ခဲဆ့လၢပှဲၤလီၤ. ဒီးတကးဒံးဘၣ် တနံၤညါအံၤ တၢ်အုၣ်က့ၤခီၣ်က့ၤ လၢနဒိကနၣ်ကစၢ်ယွၤအကလုၢ်ကထါတၢ်မ့ၢ်တၢ်တီ, ဒီးနမူထွဲမၤထွဲအဂ့ၤကတၢၢ်အဃိ, တနံၤညါကစၢ်ယွၤအိၣ်ဒီးအတၢ်အၢၣ်လီၤ, တၢ်ဆိၣ်ဂ့ၤဆိၣ်ဝါလၢလၢပှဲၤပှဲၤ လၢကအုၣ်က့ၤခီၣ်က့ၤဝဲဒၣ်နၤ, တမ့ၢ်ထဲအခဲအံၤတဃၣ်ဘၣ်နီၤ, လၢခဲကိာ်တဃၣ်အဂီၢ်စ့ၢ်ကီး တနံၤညါအံၤ ယွၤအတၢ်အုၣ်က့ၤခီၣ်က့ၤပှဲၤသ့ၣ်တဖၣ်အိၣ်လၢပှဲၤန့ၣ်လီၤ. စီၤနိအၤအဒူၣ်ဖိထၢဖိသ့ၣ်တဖၣ်, ကစၢ်ယွၤအုၣ်က့ၤခီၣ်က့ၤအဝဲသ့ၣ်တဖၣ်လၢ ထံဒိၣ်နိယွၤ ထံဒိၣ်တဘျီအံၤန့ၣ် တမ့ၢ်တၢ်လၢအပီးသ့သ့ဘၣ်. ပှၤကူၣ်ဘၣ်ကူၣ်သ့သ့ၣ်တဖၣ်ထိၣ်ဒွးဝဲဒၣ် ကအိၣ်ညါအပ့ၤ 17000 ဘျဲၣ်ညါ, 17000 ဘျဲၣ်ဒုန့ၣ် ပဆိကမိၣ်သ့လီၤ. တနံၤညါအံၤ ပပြဲလီၢ်ကျိ ထံဖိမံထီၣ်ခံပ့ၤသၢပ့ၤန့ၣ် ပှၤကူၣ်ဘၣ်ကူၣ်သ့တဖၣ် အဝဲသ့ၣ်ပာ်ဝဲဒၣ်ဒ်သိးဒီးအမ့ၢ်ဝဲဒၣ် တၢ် စိုးရိမ်ရေမှတ် မး. ဘၣ်ဆၣ်တနံၤညါအံၤ လၢစီၤနိအၤဒူၣ်ဖိထၢဖိသ့ၣ်တဖၣ်အိၣ်လၢကဘီပူၤထံ လၢအအိၣ်လၢအပ့ၤလၢအကလးဘျဲၣ်န့ၣ် မ့ၢ်တၢ်လီၤပျံၤလီၤဘၣ်ယိၣ်တခါလီၤ. ဘၣ်ဆၣ်တနံၤညါအံၤ အဝဲသ့ၣ်တဖၣ်မၤန့ၢ်ဝဲဒၣ်တၢ်အုၣ်က့ၤခီၣ်က့ၤ, ကစၢ်ယွၤအိၣ်ဒီးအဝဲသ့ၣ်, ကစၢ်ယွၤဆှၢအဝဲသ့ၣ်တဖၣ် လၢတၢ်လဲၤခီဖျိတၢ်ကွၢ်ဆၢၣ်မဲာ်သ့ၣ်တဖၣ်အပူၤန့ၣ်လီၤ. အဃိဒီး တနံၤညါအံၤ တၢ်ကတိၤလၢခံကတၢၢ်န့ၣ် ယအဲၣ်ဒိးတဲဒ်အံၤလီၤ. တဘျီဘျီလၢ တၢ်လဲၤခီဖျိတၢ်ကွၢ်ဆၢၣ်မဲာ်လၢပတၢ်အိၣ်မူအပူၤ, တဘျီန့ၣ်ပအဲၣ်ဒိးမၢဝဲဒၣ်ကစၢ်ယွၤ ကးတံာ်န့ၢ် တၢ်ကီတၢ်ခဲတၢ်ကွၢ်ဆၢၣ်မဲာ်သ့ၣ်တဖၣ် လၢကဟဲဘၣ်ပှၤ, ပအဲၣ်ဒိးမၢလၢကစၢ်ယွၤကးတံာ်န့ၢ်ပှၤတြဲၤဃံးဃံး, ဒ်သိးဒီးတၢ်သုတဟဲဘၣ်ပှၤတဂ့ၤအဂီၢ်လီၤ. တနံၤညါအံၤကစၢ်ယွၤ လၢပစူၢ်အီၤနာ်အီၤတဂၤ လၢအဝဲဒၣ်ကကးတံာ်န့ၢ်ပှၤ တၢ်ကီတၢ်ခဲလၢကဟဲဘၣ်ပှၤ, ဒီးကမၤဘံၣ်မၤဘၢပှၤ ခီဖျိလၢအဝဲဒၣ်အတြဲၤန့ၣ် မ့ၢ် ပမ့ၢ်ပှၤသ့ၣ်တဖၣ်လၢအဒိကနၣ်ကီကစၢ်ယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ် လၢပတၢ်အိၣ်မူအပူၤလံဧါ. တနံၤညါအံၤ ပဘၣ်ဆိကမိၣ်လီၤက့ၤပသးလီၤတံၢ်လီၤဆဲးန့ၣ်လီၤ. ပအဲၣ်ဒိးဒုး ပအဲၣ်ဒိးမၢကစၢ်ယွၤကးတံာ်န့ၢ်ပှၤ လၢတၢ်ကီတၢ် ဘၣ်ဆၣ်တခီပၤန့ၣ် ပမ့ၢ်အီၤပှၤသ့ၣ်တဖၣ်လၢဒိကနၣ်အကလုၢ်ကထါတၢ်မ့ၢ်တၢ်တီဧါ, ပဖးအီၤအကလုၢ်ကထါတၢ်မ့ၢ်တၢ်တီဧါ, မ့ၢ်ပမူထွဲမၤထွဲဒ်အကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်အသိးဧါ. ပမ့ၢ်မၤအဃိဒ်န့ၣ် တနံၤညါအံၤ ကစၢ်ယွၤအိၣ်ဒီးတၢ်အၢၣ်လီၤလၢလၢပှဲၤပှဲၤလီၤ. ကကးတံာ်န့ၢ်ပှၤ ပခံဃံးဃံး, တၢ်အၢတဘၣ်ပှၤဘၣ်. တနံၤအံၤ ပကလဲၤခီဖျိဘၣ်ဂ့ၤဂ့ၤဘၣ်ဘၣ်လၢပအိၣ်လၢအပူၤအဃိန့ၣ်လီၤ. ဒ်သိးတနံၤညါအံၤ ကစၢ်အနီၢ်ကစၢ်ဒၣ်ဝဲမ့ၢ်ဝဲဒၣ်တြဲၤလီၤ. မ့မ့ၢ်လၢပှၤကညီ အလံာ်စီဆှံဒ်ပာ်ဖျါဝဲဒၣ် ကျဲးစၢးမး, ဖဲပမ့ၢ်ကွၢ်ဖဲလံာ်ယိၤဟၣ် အဆၢဒိၣ် 10 အဆၢဖိ 9 န့ၣ်တဲဝဲဒၣ် ယဲဒၣ်အံၤ ယမ့ၢ်ကျဲးစၢးလီၤ. ပမ့ၢ်ကွၢ်လၢကလၤဝါအလံာ်စီဆှံန့ၣ်တဲဝဲဒၣ် I am the door. ယဲဒၣ်အံၤ ပမ့ၢ်တဲလၢပကျိာ်န့ၣ် ယဲဒၣ်အံၤ ယမ့ၢ်တြဲၤလီၤ. တြဲၤလီၤ. ဆိုတော့ တနံၤညါအံၤ ပဝဲလၢအဆၢကတီၢ်နၣ်ရံၣ်ခဲအံၤ ပမ့ၢ်ကစၢ်အဖိမုၣ်ဖိခွါဖိလံၤပျဲၢ်ဘီၣ်သ့ၣ်တဖၣ် ထဲတမံၤလီၤ. ပလိၣ်ဝဲဒၣ် တၢ်ဒိကနၣ်ယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်လၢပတၢ်အိၣ်မူအပူၤ, ပမ့ၢ်ဒိကနၣ် ဒီးပမ့ၢ်မၤသပှၢ်ပှၢ်ဒ်ယွၤအကလုၢ်အသိးန့ၣ်, ယွၤကဒီတဒၢန့ၢ်ပှၤလၢအတြဲၤဒၣ်ဝဲ, ဒ်သိးဒီးတၢ်အၢတၢ်သီသုတဘၣ်ပှၤတဂ့ၤ, ဒီးကအိၣ်ဆိးသးခုဘၣ် လၢယွၤအတၢ်သူၣ်ဖှံသးညီသူၣ်ခုသးခုအပူၤန့ၣ်လီၤန့ၣ် မ့ၢ်ဒၣ်တၢ်ဒုးသ့ၣ်နီၣ်ထီၣ်သကိးလိာ်ပသး လၢယွၤအကလုၢ်ကထါတၢ်မ့ၢ်တၢ်တီ လၢအလံာ်စီဆှံမုၢ်နံၤအလါအံၤ, ကစၢ်ကဆိၣ်ဂ့ၤက့ၤ ဒီပုၢ်ဝဲၢ်မိၢ်ပၢ်ယွၤအပှၤမုၣ်ကိးဂၤဒဲး, ဒီးကစၢ်ကဆိၣ်ဂ့ၤက့ၤ တနံၤညါအံၤ ပှၤလၢအဖးကစၢ်အကလုၢ်ကထါတၢ်မ့ၢ်တၢ်တီ, ဒီးပှၤလၢအတိၢ်န့ၢ်ဖံးဃာ်ယွၤအကလုၢ်ကထါတၢ်မ့ၢ်တၢ်တီ လၢအသးကံၢ်ပူၤ ကိးဒံနီၢ်ဂၤဒဲး ထူးထူးတီၤတီၤတက့ၢ်. တၢ်ဘျုးဒိၣ်မးလီၤ. ပစံးဘျုးဘၣ်က့ၤ ပတၢ်အိၣ်ဖှိၣ်သရၣ်သးစၢ် လၢလုၢ်အီၣ်လုၢ်အီပှၤကစၢ်ကလုၢ်ကထါလၢလၢပှဲၤပှဲၤလီၤ. ပနာ်စ့ၢ်ကီးလၢကကဲထီၣ်တၢ်ဂံၢ်တၢ်ဘါလၢပဂီၢ်ကိးဒံကိးဂၤဒဲးလီၤ. ဒီးခဲအံၤပလဲၤစ့ၢ်ကီးလၢတၢ်ထၢဖှိၣ်, ဖဲတၢ်ထၢဖှိၣ်အခါန့ၣ် ပကအိၣ်စ့ၢ်ကီးဒီး တၢ်အိၣ်ဖှိၣ်ခွါယဲၢ်လီၤ. ဒီးပကလုၢ်ထီၣ်ဆိန့ၢ်ဝဲတၢ်မၤဘူၣ်လၢသရၣ်မုၣ်မူအဲၣ်စ့န့ၣ်လီၤ. ပလုၢ်ထီၣ်သကိးပတၢ်မၤဘူၣ်, ပၢ်သးဘိယွၤဧၢ, ပစံးဘျုးဘၣ်နၤဒိၣ်မးန့ၣ်လီၤ. လၢပတၢ်အိၣ်မူပူၤ ကစၢ်ယွၤအဲၣ်ပှၤ, ကစၢ်ယွၤဆိၣ်ဂ့ၤပှၤ, ဒီးကစၢ်ဟ့ၣ်ပှၤတၢ်အါမံၤအါမျိုး လၢပတၢ်အိၣ်မူပူၤစ့ၢ်ကီးန့ၣ်လီၤ. ကစၢ်ယွၤဟ့ၣ်ပှၤ တၢ်အီၣ်တၢ်အီသ့ၣ်တဖၣ်, တၢ်ကူတၢ်သိးသ့ၣ်တဖၣ်, ဒီးလၢအကျါကစၢ်ယွၤဟ့ၣ်ပှၤကျိၣ်ဖိစ့ဖိလၢပကသူအီၤဆှၢအီၤအဂီၢ်စ့ၢ်ကီးန့ၣ်လီၤ. ဒီးလၢပတၢ်ဟဲဘူၣ်ထီၣ်ဘါထီၣ်ကစၢ်လၢ ဆၢကတီၢ်နၣ်ရံၣ်ဝဲအံၤန့ၣ် ပတဟဲကလီဘၣ်. မ့မ့ၢ်တခီ ပဟဲစိာ်စ့ၢ်ကီးဒီး တၢ်မၤဘူၣ်ဖိတဆံးတက့ၢ်လီၤ. တၢ်မၤဘူၣ်ဖိအံၤ ကဟဲဝဲဒၣ်လၢကျဲအါမံၤအါမျိုးလီၤ. ဝံသးစူၤမၤကဆှီထီၣ်ဒီး သုလၢ်ဘၣ်လၢနဘီမုၢ်တၢ်ဒိၣ်ထီၣ်အဂီၢ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီး စုတီၤတၢ်ဟ့ၣ်မ့ၢ်ဂ့ၤ, တၢ်စံးဆၢပူတၢ်ဟ့ၣ်သ့ၣ်တဖၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤပ ဝဲကစၢ်ဖိမုၣ်ဖိခွါသ့ၣ်တဖၣ် လၢပတၢ်ဟ့ၣ်တဘျီညါအံၤ ပသုသးမံထီၣ်လၢပတၢ်ဟ့ၣ်စံးတဂ့ၤ, မ့ၢ်တခီပကမ့ၢ်ပှၤသ့ၣ်တဖၣ်လၢ သ့ဟ့ၣ်အါထီၣ်တၢ်လၢ ပနီၢ်ခိပနီၢ်သးခံမံၤခံကတၢၢ်လၢ ဒီးပကမ့ၢ်ပှၤသ့ၣ်တဖၣ်လၢ အိၣ်မူမၤလၤကပီၤ စံးထီၣ်ပတြၢၤကစၢ်ယွၤလၢ ပတၢ်အိၣ်မူအပူၤထီဘိတဘိယူၢ်ဃီကန့ၢ်ကသ့အဂီၢ်န့ၣ် မၤစၢၤဘၣ်န့ၣ်တက့ၢ်. ပစံးဘျုးနၤဒီးပလုၢ်ထီၣ်တၢ်မၤဘူၣ်ဆူနစုပူၤလၢခရံာ်မ့ၢ်ပဃ့နၤလီၤတၢ်အဲၣ်ပၢ်ယွၤဧၢ, အၤမ့ၣ်. တၢ်ဘျုးတၢ်ဖှိၣ်ကစၢ်ယွၤ, တုၤလၢပတၢ်မၤဘူၣ်တဖၣ် နီၢ်ခိနီၢ်သးကဟ့ၣ်လီၤနၤ, ဘၣ်စီဆှံအိၣ်နဂီၢ်ခဲလၢာ်, ကစၢ်ဘၣ်မူကဒိၣ်ထီၣ် ဘျုးဒိၣ်မးလီၤ. ဒီးပစံးဘျုးဘၣ်က့ၤ ပတၢ်အိၣ်ဖှိၣ်ခွါယၢ် ပသရၣ်မုၣ်လၢလုၢ်ထီၣ်ပှၤတၢ်မၤဘူၣ် ဒီးပှၤလၢအထၢဖှိၣ်တၢ်မၤဘူၣ်သ့ၣ်တဖၣ်န့ၣ်လီၤ. ခဲဒီးပကလဲၤဆူတၢ်ထုကဖၣ်အလၢပှဲၤ, ဒီးပှၤလၢအကဘါထုကဖၣ်တၢ်လၢပှဲၤန့ၣ်မ့ၢ်ဝဲဒၣ် ဒီးပသရၣ်မုၣ်ကဲဘျုးဖီန့ၣ်လီၤ. ဘါထုကဖၣ်တၢ်လၢတၢ်သးတဖျၢၣ်ဃီ, အိၣ်လၢမူခိၣ် ပၢ်သးဘိစီဆှံယွၤကစၢ်ဧၢ, မ်နမံၤဘၣ်တၢ်ပာ်လၤပာ်ကပီၤစိၤစိၤဃၣ်တက့ၢ်. စံးဘျုးစံးဖှိၣ်ဘၣ်ကစၢ်ဒိၣ်မး လၢပတၢ်အိၣ်မူအပူၤန့ၣ်လီၤ. နစိၤဆၢပှၤမုၢ်နံၤမုၢ်သီသ့ၣ်တဖၣ် ပလဲၤခီဖျိပဝဲပှဲၤ ဒီးနဘျုးနဖှိၣ်နတၢ်ဆိၣ်ဂ့ၤဆိၣ်ဝါ, ဒီးဒ်န့ၣ်အသိးပအိၣ်ဒီးတၢ်ခွဲးတၢ်ယာ်တၢ်သဘျ့လၢပကဘူၣ်ထီၣ်ဘါထီၣ်ဘၣ်နၤအဃိဒီးတၢ်ဘျုးဒိၣ်မးန့ၣ်လီၤ. ဒီးတနံၤညါအံၤဒ်မ့ၢ်ကစၢ်မုၢ်နံၤခီၣ်ထံးစီဆှံတနံၤ, ပအိၣ်ဒီးတၢ်ဘူၣ်တၢ်ဘါဆၢကတီၢ်တကတီၢ်ဘၣ်တကတီၢ်, နစိၤဆၢတ့ၢ်ပှၤတကတီၢ်ဘၣ်တကတီၢ်, ဒီးခဲအံၤလၢမုၢ်ထူၣ်တၢ်ဘါဆၢကတီၢ်စ့ၢ်ကီးန့ၣ်လီၤ. နီၢ်ကစၢ်ဒၣ်ယဲ ကဘၣ်ဃ့ထီၣ်တၢ်ဆူကစၢ်အအိၣ်န့ၣ်လီၤ. ကစၢ်ကကွၢ်ကပာ်ကွံာ်ပတၢ်ဂံၢ်စၢ်ဘါစၢ် တကြၢးတဘၣ်လၢတြီဘၣ် နတၢ်ဆိၣ်ဂ့ၤကျဲသ့ၣ်တဖၣ်ဒီးတူၢ်လိာ်ဘၣ်ဒ်ပတၢ်စံးဘျုးစံးဖှိၣ်နၤ, ဒီးပတၢ်ဃ့ထီၣ်ဆူနအိၣ်သ့ၣ်တဖၣ်ဒ်န့ၣ်တက့ၢ်. ပၢ်ဧၢ, ပစံးဘျုးစံးဖှိၣ်ဘၣ်ကစၢ်ဒိၣ်မးလၢ ပချုးန့ၣ် တလါညါဒ်အမ့ၢ်ဝဲဒၣ်လံာ်စီဆှံအမုၢ်နံၤအသိးအဃိဒီးတၢ်ဘျုးဒိၣ်မးန့ၣ်လီၤ. ပစံးဘျုးစံးဖှိၣ်ဘၣ် ပမိၢ်ပၢ်ဖံဖုခိၣ်နၢ်သ့ၣ်တဖၣ်လၢကျဲးစၢး ဒ်သိးပဝဲသ့ၣ်တဖၣ် ပကဒိးန့ၢ်ဘၣ်လံာ်စီဆှံ ပကဖးဘၣ်အီၤအဃိဒီးတၢ်ဘျုးဒိၣ်မးန့ၣ်လီၤ. ဒီးပၢ်ဧၢ, တနံၤညါအံၤ ဒ်တၢ်ကစီၣ်ဟဲဝဲအသိးန့ၣ်လီၤ. ပဝဲသ့ၣ်တဖၣ်န့ၣ် ပကဘၣ်မ့ၢ်ပှၤလၢအဲၣ်ဖး ကစၢ်အကလုၢ်ကထါ တိၢ်န့ၢ်ဖံးဃာ် မူထွဲမၤထွဲ ဒ်သိးပတၢ်အိၣ်မူသ့ၣ်တဖၣ်န့ၣ် ကထီဝဲဒၣ်, ဒီးဒ်န့ၣ်အသိးန့ၣ် ပတၢ်အိၣ်မူန့ၣ် ကအိၣ်ဒီးတၢ်ဒီသဒၢ, ဒီးဒ်န့ၣ်အသိးန့ၣ် ပတၢ်အိၣ်မူန့ၣ် ပကအိၣ်ဒီးတၢ်သးခုအမ့ၢ်အတီ, ဒီးပကအိၣ်ဒီးဘၣ်ဒီးတၢ်ဃူတၢ်မုာ် တၢ်ဃူတၢ်ဖိးသ့ၣ်တဖၣ်ကပၢၤဒၣ်လၢပဝဲသ့ၣ်ပတၢ်အိၣ်မူအပူၤ, ဒီးဒ်န့ၣ်အသိးန့ၣ် ပကဒိးန့ၢ်ဘၣ် ယွၤအတၢ်အုၣ်က့ၤခီၣ်က့ၤအဂီၢ်န့ၣ်လီၤ. ပဝဲသ့ၣ်တဖၣ်န့ၣ် ပကကျဲးစၢးပဝဲသ့ၣ်တဖၣ် ခီဖျိလၢပဒိကနၣ်ဘၣ် တၢ်ကစၢ်ယွၤအကလုၢ်ကထါ တၢ်ဟ့ၣ်ဂံၢ်ဟ့ၣ်ဘါ တၢ်ဒုးသ့ၣ်နီၣ်ထီၣ်လိာ်ပှၤအဃိသတးန့ၣ် ပၢ်ဧၢ, ပကမူထွဲမၤထွဲ ဒီးပကသ့မ့ၢ်ဖိသ့ၣ်တဖၣ်လၢအဲၣ်ဖးကစၢ်အကလုၢ်ကထါ ဟံးန့ၢ်တၢ်မၤလိ မူထွဲမၤထွဲဒ်ကသ့အဂီၢ် ပၢ်ဧၢ, ဟ့ၣ်ဂံၢ်ဟ့ၣ်ဘါပှၤ လဲၤဃုာ်တၢ်ဒီးပှၤ ဒီးပကသ့မ့ၢ်ဖိသ့ၣ်တဖၣ်လၢအိၣ်မူမၤလၤမၤကပီၤဘၣ်နၤ, ဒီးလၢပလီၢ်ပကျဲပသနၢၣ်ဒၣ်ဝဲစ့ၢ်ကီး ပကဟ့ၣ်ဆၢက့ၤဘၣ်ကစၢ်အဘျုးလၢအဘၣ်ပှၤလၢပတၢ်အိၣ်မူအပူၤ လၢပလီၢ်ပကျဲပသနၢၣ်ဒၣ်ဝဲကသ့အဂီၢ် ပၢ်ဧၢ, ဆိၣ်ဂ့ၤသးကညီၤဘၣ်ပှၤဒ်န့ၣ်တက့ၢ်. ဒီးဒ်န့ၣ်အသိးန့ၣ်လီၤ, လၢတၢ်ဘူၣ်တၢ်ဘါအဆၢကတီၢ်အံၤန့ၣ် ပအိၣ်ဒီးတၢ်သူၣ်ဝံၣ်သးဆၢသ့ၣ်တဖၣ် ဒီးတၢ်ဒ့တၢ်အူသ့ၣ်တဖၣ် ခီဖျိလၢပဖိပလံၤသးစၢ်သ့ၣ်တဖၣ်, ဒီးဒ်န့ၣ်အသိးန့ၣ် ဒီးအိၣ်ဒီးဖိဆံးသ့ၣ်တဖၣ်လၢတၢ်တဲတၢ်တဲ ဟ့ၣ်ဂံၢ်ဟ့ၣ်ဘါ တၢ်ရူးကစၢ်ယွၤအကလုၢ်ကထါ တၢ်သးဝံၣ်စံးထီၣ်ပတြၢၤခဲလၢာ်သ့ၣ်တဖၣ် ပစံးဘျုးစံးဖှိၣ်ဘၣ်ကစၢ် လၢကစၢ်ဟ့ၣ်ပှၤတၢ်ခွဲးတၢ်ယာ် ဒီးပဖိသ့ၣ်တဖၣ် ဟ့ၣ်ဆၢက့ၤဘၣ်ကစၢ် ဒီးမၤလၤမၤကပီၤဘၣ်ကစၢ်လၢကျဲဒ်အံၤအဃိ ပစံးဘျုးစံးဖှိၣ်ဘၣ် ဒီးကစၢ်ဆိၣ်ဂ့ၤဆိၣ်ဝါဘၣ်ဖိလံၤသ့ၣ်တဖၣ်တဂၤမးတဂၤ လၢအတၢ်အိၣ်မူအပူၤ ကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါမူဒီးမၤလၤမၤကပီၤဘၣ်နၤအါန့ၢ်အလီၢ်ဒ်ကသ့အဂီၢ် ပၢ်ဧၢ, ဆိၣ်ဂ့ၤသးကညီၤဘၣ်ဒ်န့ၣ်တက့ၢ်. ဒီးဒ်န့ၣ်အသိးန့ၣ်လီၤ ပၢ်ဧၢ, ပအိၣ်ဒီးတၢ်စံးဘျုးစံးဖှိၣ် လၢခီဖျိလၢပသရၣ်ဒိၣ်နံၤသဘျ့ အဝဲဟ့ၣ်ပှၤတၢ်မၤဘူၣ်မၤတီၢ် သူၣ်အိၣ်သးအိၣ်ပတၢ်အိၣ်ဖှိၣ်အဃိဒီး ပစံးဘျုးဘၣ်အီၤစ့ၢ်ကီးန့ၣ်လီၤ. ကစၢ်ဆိၣ်ဂ့ၤဆိၣ်ဝါဘၣ်အီၤလၢအတၢ်အိၣ်မူအပူၤ, ကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါ, ဒီးကမူဒီးမၤလၤမၤကပီၤဘၣ်နၤ, မၤဘၣ်နတၢ်ဖံးတၢ်မၤ, ပူၤဖျဲးဒီးတၢ်ကီတၢ်ခဲတၢ်မၤတံာ်တာ် ဃုာ်ဒီးဟံၣ်ဖိဃီဖိဒူၣ်ဖိထၢဖိ, ဒီးပသ့ၣ်ညါဘၣ်လၢအဝဲန့ၣ် ဘၣ်ထီၣ်တၢ်ဆါဟံၣ် လၢဘၣ်ကွဲးအပှ့ၤဖးဒ့အဃိန့ၣ်လီၤ. ကစၢ်ကမၤဘူၣ်မၤဘျါထိးဘၣ်တၢ်ပူၤလီၢ်ခဲလၢာ် ကဘူၣ်က့ၤဘျါက့ၤဘၣ်ဝဲဂ့ၤဂ့ၤဘၣ်ဘၣ် ဒ်ကသ့အဂီၢ် ဆိၣ်ဂ့ၤသးကညီၤဘၣ်ဒ်န့ၣ်တက့ၢ်. ဒီးဒ်န့ၣ်အသိးပသ့ၣ်ညါဘၣ် ပဝဲပၢ်ဖ့လၢပၢ်စ့ၢ်ကီးန့ၣ်လီၤ. အဝဲဘၣ်ထီၣ်တၢ်ဆါဟံၣ်ဒ် ဘၣ်ကူစါယါဘျါအသး လၢကစၢ်ဘျုးဖှိၣ်တၢ်ဆိၣ်ဂ့ၤအဃိဒီး ပသ့ၣ်ညါဘၣ်ဟဲက့ၤလီၤဘၣ်န့ၣ်လီၤ. ဒီးကဘူၣ်က့ၤဘျါက့ၤဘၣ်ဝဲဂ့ၤဂ့ၤဘၣ်ဘၣ်ဒ် ဒီးအဝဲစ့ၢ်ကီးအိၣ်ဒီးတၢ်ဟ့ၣ်မၤဘူၣ်မၤတီၢ်ပတၢ်အိၣ်ဖှိၣ်စ့ၢ်ကီးန့ၣ်လီၤ. ခီဖျိလၢတၢ်ဟ့ၣ်မၤဘူၣ်မၤတီၢ်ဒ်အံၤအဃိန့ၣ် အဝဲကအိၣ်ဒီးတၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါ တၢ်သးမံ တၢ်သးမုာ် ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဝဲ ဃုာ်ဒီးဖိလံၤဖိမါဒီပုၢ်ဒီဝဲၢ် ပှၤလၢအဘၣ်ထွဲဒီးတဂၤဘၣ်တဂၤဒ်န့ၣ်တက့ၢ်. ဒီးဒ်န့ၣ်အသိးပသ့ၣ်ညါဘၣ် ပသရၣ်မုၣ်မၠးခ့ဝ့စ့ၢ်ကီးန့ၣ်လီၤ. အဝဲလဲၤပူၤကွံာ်ဟီၣ်ခိၣ် ဒီးဖိလံၤသ့ၣ်တဖၣ်လၢအိၣ်လီၤတဲာ်တ့ၢ်တဖၣ် စံးဘျုးစံးဖှိၣ်ကစၢ် ဒီးဒ်န့ၣ်အသိးဟ့ၣ်စ့ၢ်ကီးပဝဲသ့ၣ်တဖၣ်တၢ်မၤဘူၣ်န့ၣ်လီၤ. ကစၢ်ဆိၣ်ဂ့ၤဆိၣ်ဝါဘၣ် ဖိလံၤလၢအိၣ်လီၤတဲာ်ခဲလၢာ်သ့ၣ်တဖၣ်စ့ၢ်ကီးန့ၣ်လီၤ. အိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါ ဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤလၢနၢ်မူဒီးမၤလၤမၤကပီၤဘၣ်ဒံးနၤကသ့အဂီၢ် ဆိၣ်ဂ့ၤသးကညီၤဘၣ်တက့ၢ်. ဒီးပစံးဘျုးစံးဖှိၣ်ဘၣ် မဟါနံၤကၢၢ်စ့ၢ်ကီးန့ၣ်လီၤ. ပဖိသးစၢ်သ့ၣ်တဖၣ်လဲၤသတြီတၢ်သးဝံၣ်လၢ ဂိုဏ်းပေါင်းစုံ တၢ်ကွဲမုာ် ဒီးပသ့ၣ်ညါဘၣ် လဲၤဒီးသးဝံၣ်စံးဘျုးစံးထီၣ်ပတြၢၤ မၤလၤမၤကပီၤဘၣ်ကစၢ်ဝဲဂ့ၤဂ့ၤဘၣ်ဘၣ်အဃိ ပစံးဘျုးဘၣ်ကစၢ် ဒီးအဝဲသ့ၣ်တဖၣ်စ့ၢ်ကီး ခီဖျိလၢ မၤလၤမၤကပီၤဘၣ်ကစၢ်လၢတၢ်သူၣ်ဝံၣ်သးဆၢ ဟ့ၣ်လီၤအသး ဟ့ၣ်လီၤတၢ်ဆၢကတီၢ် ဒီးအဝဲသ့ၣ်စ့ၢ်ကီး ကစၢ်ဆိၣ်ဂ့ၤဆိၣ်ဝါဘၣ် ဒီးကမူဒီးမၤလၤမၤကပီၤဘၣ်ဒံးကစၢ်အါန့ၢ်အလီၢ်ကသ့အဂီၢ် ဆိၣ်ဂ့ၤသးကညီၤဘၣ်ဒ်န့ၣ်တက့ၢ်. ဒီးဒ်န့ၣ်အသိး ပသ့ၣ်ညါဘၣ်လၢ ပတၢ်အိၣ်ဖှိၣ်တၢ်လိၣ်မ့ၢ်ဂ့ၤ, ကစၢ်ဖိလံၤပျဲၢ်ဘီၣ်သ့ၣ်တဖၣ်လၢလီၤဘူးလီၤယံၤခဲလၢာ်သ့ၣ်တဖၣ် အိၣ်ဒီးအစုအတၢ်ဟ့ၣ်, ဒီးဒ်န့ၣ်အသိး ကစၢ်ဖိလံၤပျဲၢ်ဘီၣ်လၢအိၣ်ဒီးတၢ်ထုကဖၣ်ဆၢဂ့ၤဆၢဝါခဲလၢာ်သ့ၣ်တဖၣ်စ့ၢ်ကီးန့ၣ်လီၤ. ကစၢ်ကဆိၣ်ဂ့ၤဆိၣ်ဝါဘၣ်ဒံးအဝဲသ့ၣ် ကအိၣ်ဒီးတၢ်သးမံတၢ်သးမုာ်လၢမၤဘၣ်နတၢ်သးခုကစီၣ်တၢ်ဖံးတၢ်မၤအံၤအပူၤ ဒီးကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤ, ဒီးမူဒီးမၤလၤမၤကပီၤဘၣ်နၤအါန့ၢ်အလီၢ်စ့ၢ်ကီး မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးဒ်န့ၣ်အသိး ခဲကတနွံစ့ၢ်ကီး ဘၣ်တၢ်ပာ်ပနီၣ်ဒ် မ့ၢ်ဝဲဒၣ်လံာ်စီဆှံအမုၢ်နံၤစ့ၢ်ကီးန့ၣ်လီၤ. ကအိၣ်ဒီးတၢ်ဘူၣ်တၢ်ဘါအဆၢကတီၢ်တကတီၢ်ဘၣ်တကတီၢ် တၢ်လီၢ်တတီၤဘၣ်တတီၤန့ၣ်လီၤ. ကစၢ်မဲာ်ကလဲၤဆူတၢ် ဒီးတၢ်ဘူၣ်တၢ်ဘါ တၢ်စံးဘျုးစံးထီၣ်ပတြၢၤခဲလၢာ်အံၤန့ၣ် ကမ့ၢ်တၢ်လၢအဘၣ်ကစၢ်အသးဒ်ကသ့အဂီၢ် ဒီးလၢပတၢ်အိၣ်ဖှိၣ်ပူၤစ့ၢ်ကီးန့ၣ်လီၤ. ပသ့ၣ်ညါဘၣ်လၢပသရၣ်ဒိၣ်ယိၤၡူကဘၣ်ဟဲစ့ၢ်ကီးဝဲဒၣ်န့ၣ်လီၤ. ကစၢ်ဆိၣ်ဂ့ၤဆိၣ်ဝါဘၣ်အီၤဆၢကတီၢ်မ့ၢ်ဘၣ် ဒီးကဟဲဒီးရ့လိာ်မုာ်လိာ်ဘၣ်အသးဒီးပဝဲတၢ်အိၣ်ဖှိၣ်ဖိသ့ၣ်တဖၣ် ဒ်ကသ့အဂီၢ် ပၢ်ဧၢ, ဆိၣ်ဂ့ၤသးကညီၤဘၣ်ဒ်န့ၣ်တက့ၢ်. ဒီးပၢ်ဧၢ, ဒ်န့ၣ်အသိးန့ၣ်လီၤ ပသးအိၣ်ဆၢဂ့ၤဆၢဝါဘၣ်ဒ်တလါညါအံၤ ပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤတဂၤဘၣ်တဂၤစ့ၢ်ကီးန့ၣ်လီၤ. အဝဲသ့ၣ်ကစၢ်စိာ်ဆၢတ့ၢ်အီၤ တုၤလၢဆၢကတီၢ်နၣ်ရံၣ်အဃိဒီး ပစံးဘျုးဘၣ်ကစၢ် ဒီးအဝဲသ့ၣ်တၢ်အိၣ်မူဆူမဲာ်ညါခီစ့ၢ်ကီးန့ၣ်လီၤ. ချုးန့ၢ်ကဒီးတၢ်အိၣ်ဖျဲၣ်ဆၢက့ၤ အနံၣ်တဝီဘၣ်တဝီဒ်ကသ့အဂီၢ် အိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါ ဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤ မူဒီးမၤလၤမၤကပီၤဘၣ်ဒံးနၤ ဒီးတနီၤဒ်ဒီးပသ့ၣ်ညါဘၣ်လၢ နံၣ်သးခု ဟဲတုၤအိၣ်စ့ၢ်ကီးအဝဲသ့ၣ်တဖၣ်စ့ၢ်ကီးန့ၣ်လီၤ. ကစၢ်ဆိၣ်ဂ့ၤဆိၣ်ဝါဘၣ်ဒံးအဝဲသ့ၣ် ဒီးကချုးန့ၢ်ဘၣ်ဒံးဝဲတဝီဘၣ်တဝီ ကအိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိး တၢ်နၢ်ပၢၢ်လိာ်သး တၢ်သူၣ်ခုသးခု ဒီးသ့စံးဘျုးစံးထီၣ်ပတြၢၤကစၢ်လၢတၢ်အိၣ်မူဒ်ကသ့အဂီၢ် ဆိၣ်ဂ့ၤသးကညီၤဘၣ်ဒ်န့ၣ်တက့ၢ်. ဒီးဒ်န့ၣ်အသိးန့ၣ်လီၤ ဆိၣ်ဂ့ၤဘၣ်ပတၢ်အိၣ်ဖှိၣ်တဖှိၣ်အံၤ ကမူဒီးကလဲၤဒံး မၤဘၣ်ဒ်နတၢ်သးခုကစီၣ်တၢ်ဖံးတၢ်မၤ ကဂုၤထီၣ်ပသီထီၣ်ဘၣ်ဝဲဒ်ကသ့အဂီၢ် ဆိၣ်ဂ့ၤဘၣ်တက့ၢ်. တၢ်အိၣ်ဖှိၣ်အပူၤန့ၣ်လီၤ ပအိၣ်ဒီးတၢ်အိၣ်ဖှိၣ်သူၣ်က့သးပှၢ် တၢ်အိၣ်ဖှိၣ်ကမံးတံာ် တၢ်အိၣ်ဖှိၣ်သဲးထီ တၢ်အိၣ်ဖှိၣ်သရၣ်ဒိၣ် ဒီးပဝဲလၢမၤသကိးတၢ်တဂၤဘၣ်တဂၤန့ၣ်လီၤ. ကစၢ်ကဟ့ၣ်တၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါလၢလၢပှဲၤပှဲၤ ဒီးပကမၤသကိးတၢ်လၢတၢ်နၢ်ပၢၢ်လိာ်သး ဒီးပကသ့မ့ၢ်ပှၤသ့ၣ်တဖၣ်ပာ်စီဆှံဒီးဟံးန့ၢ်တၢ်နဲၣ်ကျဲလၢကစၢ်အအိၣ် ဒီးလၢတၢ်အိၣ်ဖှိၣ်တၢ်ဒိၣ်ထီၣ် တၢ်အိၣ်ဖှိၣ်တၢ်ဖံးတၢ်မၤ ပကမၤသကိးဘၣ်ဝဲ ဒီးယွၤအလၤကပီၤကအိၣ်ဖျါထီၣ်ဘၣ်ဝဲဒ်ကသ့အဂီၢ် ဆိၣ်ဂ့ၤသးကညီၤဘၣ်တက့ၢ်. ပအိၣ်ဒီးပိာ်မုၣ်ဝဲၤကျိၤစ့ၢ်ကီးန့ၣ်လီၤ. ကစၢ်ဆိၣ်ဂ့ၤဆိၣ်ဝါဘၣ် ဖံသ့ၣ်တဖၣ်မ့ၢ်ဂ့ၤ, မိၢ်သ့ၣ်တဖၣ်မ့ၢ်ဂ့ၤ, မိၢ်သးစၢ်မိၢ်သးပှၢ် ဖိမုၣ်ဖိမၢၤ ခဲလၢာ်သ့ၣ်တဖၣ်န့ၣ်လီၤ. ကမ့ၢ်ပှၤသ့ၣ်တဖၣ်လၢပာ်စီဆှံထီၣ်အသး ဒီးကကဲထီၣ်ဘၣ် ဖံလုၢ်ဒိၣ်ပှ့ၤဒိၣ် မိၢ်လုၢ်ဒိၣ်ပှ့ၤဒိၣ် ဖိမုၣ်လုၢ်ဒိၣ်ပှ့ၤဒိၣ် လၢပှၤလၢအဘၣ်ထွဲဒီးအီၤကိးဂၤဒဲးဒ်ကသ့အဂီၢ် ဆိၣ်ဂ့ၤသးကညီၤဘၣ်တက့ၢ်. ဒီးဒ်န့ၣ်အသိးလၢသးစၢ်ဝဲၤကျိၤစ့ၢ်ကီးန့ၣ်လီၤ. ကစၢ်ဆိၣ်ဂ့ၤဆိၣ်ဝါဘၣ် ပဖိပလံၤသူၣ်ဘီၣ်သးစၢ်ခဲလၢာ်သ့ၣ်တဖၣ်န့ၣ်လီၤ. ကမ့ၢ်ဖိသ့ၣ်တဖၣ်လၢအဲၣ်နၤပျံၤနၤယူးယီၣ်ပာ်ကဲနၤ လဲၤတၢ်လၢကစၢ်အဂံၢ်ဘါ, ဒီးကသ့ဟးဆှဲးမုၣ်ကီၤလံၢ်တၢ်လ့ပစီတၢ်ကွဲန့ၣ်လီၤန့ၣ် ကလုာ်ကလုာ်မ့ၢ်မ့ၢ်လၢအဝဲသ့ၣ်တၢ်အိၣ်မူအတၢ်ဒိၣ်ထီၣ်, ဒီးတနီၤဒုဒီးဟးဖံးဟးမၤ ကစၢ်ဆိၣ်ဂ့ၤဆိၣ်ဝါဘၣ် လၢတၢ်လဲၤဖံးလဲၤမၤတၢ်လၢ ထံဂၤကီၢ်ဂၤ ထံလီၢ်ကီၢ်ပူၤလၢတၢ်ဘၣ်ထွဲခဲလၢာ်စ့ၢ်ကီးန့ၣ်လီၤ. ကမ့ၢ်တၢ်ဘၣ်ထွဲလၢအမုာ်ကပူၤဖျဲးဒီး တၢ်မၤကီမၤခဲသ့ၣ်တဖၣ်, ဒီးအဝဲသ့ၣ်စ့ၢ်ကီး ကမ့ၢ်ပှၤသ့ၣ်တဖၣ်လၢပာ်ဒိၣ်နၤလဲၤတၢ်လၢကစၢ်အဂံၢ်ဘါ, ဒီးကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤ ကဲထီၣ်မိၢ်စုဒုၣ်ပၢ်စုတီၤ ဒ်ကသ့ဂီၤဆိၣ်ဂ့ၤသးကညီၤဘၣ်, ဒီးတနီၤဒုဒီးလၢ တၢ်မၤလိမၤဒိးအပူၤစ့ၢ်ကီးန့ၣ်လီၤ. ဒ်တၢ်လၢအတုၤအိၣ်ဒီးအဝဲအသိး အဝဲသ့ၣ်မၤလိမၤဒိးဘၣ်တၢ်, ဒီးကကျဲးစၢးဝဲဒၣ် ဒီးကမၤဖျိအတီၤသ့ၣ်တဖၣ်ဂ့ၤဂ့ၤဘၣ်ဘၣ်, ဒီးကမ့ၢ်ခါဆူညါခိၣ်နၢ်လုၢ်ဒိၣ်ပှ့ၤဒိၣ်ဒ်ကသ့ဂီၤဆိၣ်ဂ့ၤဘၣ်တက့ၢ်. တနီၤဒုဒီး ပသ့ၣ်ညါဘၣ်လၢ ဘၣ်ဟးအိၣ်ကဒုသး ဟးပူၤဖျဲးအသး, ဒီးအိၣ်ဝဲဒၣ်ခီဖျိလၢထံဂ့ၢ်ကီၢ်ဂ့ၢ်အဃိသတးန့ၣ်လီၤ. လၢအဝဲသ့ၣ်အတၢ်တုၤအိၣ်အလီၢ်စ့ၢ်ကီးန့ၣ်လီၤ. ကမ့ၢ်ဖိသ့ၣ်တဖၣ်လၢအိၣ်ဒီးတၢ်သူၣ်ဆါသးဆါ တၢ်သ့ၣ်ညါနၢ်ပၢၢ်အလၢအပှဲၤ, ဒီးကဒိးန့ၢ်ဘၣ် တၢ်သ့ၣ်ညါနၢ်ပၢၢ်အလၢအပှဲၤ လၢပှၤလၢဆှၢအီၤပၢအီၤလၢကျဲမုၢ်ကျဲတီအပူၤ ဒ်ကသ့ဂီၤပၢ်ဧၢ, ဆိၣ်ဂ့ၤသးကညီၤဘၣ်တက့ၢ်. ပဖိပလံၤသ့ၣ်တဖၣ်စ့ၢ်ကီး ကအိၣ်ဒီးတၢ်သူၣ်ပဒ့ၣ်သးပဒ့ၣ် လၢတၢ်လဲၤက့ၤဖံးမၤခဲလၢာ်အပူၤ, ဒီးကပူၤဖျဲးဒီးတၢ်ဖှီၣ်တၢ်စၢသ့ၣ်တဖၣ် ဒ်ကသ့ဂီၤပၢ်ဧၢ, ဆိၣ်ဂ့ၤသးကညီၤဘၣ်ဒ်န့ၣ်တက့ၢ်. ဒီးဒ်န့ၣ်အသိး ပအိၣ်ဒီးခးတၢ်ဝဲၤကျိၤစ့ၢ်ကီးန့ၣ်လီၤ. မုၢ်ဃုနံၤ အိၣ်ဘှံး တၢ်အိၣ်ဖှိၣ်တၢ်မၤလိကၠိသ့ၣ်တဖၣ်အိၣ်စ့ၢ်ကီးဝဲဒၣ်န့ၣ်လီၤ. ကစၢ်ဆိၣ်ဂ့ၤဆိၣ်ဝါဘၣ် သရၣ်သရၣ်မုၣ်သ့ၣ်တဖၣ်လၢဟ့ၣ်ခီဟ့ၣ်နီၤတၢ်, ဟ့ၣ်တၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါ လၢလၢပှဲၤပှဲၤ တၢ်သ့ၣ်ညါနၢ်ပၢၢ်လၢလၢပှဲၤထီၣ်ဘၣ်လၢတၢ်ဟံးစုနဲၣ်ကျဲဖိသ့ၣ်တဖၣ်, ဒီးကမ့ၢ်ပှၤသ့ၣ်တဖၣ်လၢပာ်စီဆှံသးဟံးန့ၢ်တၢ်နဲၣ်ကျဲလၢကစၢ်အအိၣ်, ဒီးပဖိပလံၤသ့ၣ်တဖၣ်လၢအဟဲဒီးမၤလိမၤဒိးတၢ်ခဲလၢာ်သ့ၣ်တဖၣ်စ့ၢ်ကီးန့ၣ်လီၤ. ကမ့ၢ်ဖိသ့ၣ်တဖၣ်လၢနုာ်လီၤနၢ်လီၤသူၣ်ဆါသးဆါဒိကနၣ် သရၣ်သမါကလုာ်မိၢ်ပၢ်ကလုာ်, ဒီးအဝဲသ့ၣ်စ့ၢ်ကီး ကစၢ်ကဒီသဒၢဘၣ်လၢတၢ်ဆူးအၢဆါသီကလုာ်မျိုးမျိုး, ဒီးကပူၤဖျဲးဒီးတၢ်ကီတၢ်ခဲတၢ်မၤတံာ်တာ်ကလုာ်ကလုာ်မျိုးမျိုး, ဒီးလၢတီၤဒၣ်ဝဲစ့ၢ်ကီးလၢနီၢ်ခိ ကကျဲးစၢးစ့ၢ်ကီးဝဲဒၣ်, ဒီးကမ့ၢ်ဖိကူၣ်ဘၣ်ကူၣ်သ့ဖိလုၢ်ဒိၣ်ပှ့ၤဒိၣ်ဒ်ကသ့ဂီၤဆိၣ်ဂ့ၤသးကညီၤဘၣ်တက့ၢ်. ဒီးပအိၣ်ဒီးတီၤဘျီစ့ၢ်ကီးန့ၣ်လီၤ. နစိၤဆၢတ့ၢ်ပှၤတနံၤဘၣ်တနံၤလီၤ. ကစၢ်စိၤဆၢတ့ၢ်ပှၤ, ဒီးတနံၤအံၤအတၢ်လဲၤစ့ၢ်ကီး ကစၢ်ကစိၤဆၢ, ဒီးပကမၤလိမၤဒိးဘၣ်တၢ် သိၣ်လိနဲၣ်ယုၤဘၣ်တၢ်တုၤလၢနံၣ်ကတၢၢ်ဒ်ကသ့ဂီၤပၢ်ဧၢ, စိၤဆၢပှၤလဲၤဃုာ်တၢ်ဒီးပှၤ, ဒီးဟ့ၣ်ဂံၢ်ဟ့ၣ်ဘါပှၤ, ဒီးဆိၣ်ဂ့ၤဘၣ်ဒ်ဖိသ့ၣ်တဖၣ်စ့ၢ်ကီး ကပူၤဖျဲးဒီးတၢ်ဘၣ်ဒိဘၣ်ထံး, ဒီးတၢ်ဆူးအၢဆါသီကလုာ်မျိုးမျိုး ဒ်ကသ့ဂီၤဆိၣ်ဂ့ၤသးကညီၤဘၣ်တက့ၢ်. ဒီးဒ်န့ၣ်အသိးပအိၣ်ဒီးပၢ်ဝဲၤကျိၤလၢအဝဲသ့ၣ်အိၣ်ဒီးတၢ်မၤလိကစၢ်ယွၤအကလုၢ်ကထါစ့ၢ်ကီးန့ၣ်လီၤ. ကစၢ်ဆိၣ်ဂ့ၤဆိၣ်ဝါဘၣ် ပၢ်သ့ၣ်တဖၣ် ကအိၣ်ဒီးတၢ်သူၣ်ဆူၣ်သးဂဲၤ ဒီးကမၤလိကစၢ်အကလုၢ်ကထါ ကဒိၣ်ထီၣ်ယိာ်ထီၣ်အါထီၣ်လၢကစၢ်အပူၤ, ဒီးကကဲထီၣ်ပၢ်လုၢ်ဒိၣ်ပှ့ၤဒိၣ် ကသ့ပၢဆှၢဟံၣ်ဃီ, ဒီးပှၤလၢအဘၣ်ထွဲဒီးခဲလၢာ် ဒ်ကသ့ဂီၤပၢ်ဧၢ, ဆိၣ်ဂ့ၤသးကညီၤဘၣ်တက့ၢ်. ဒီးပၢ်ဧၢ, လၢဝဲၤကျိၤတကျိၤဘၣ်တကျိၤအပူၤစ့ၢ်ကီး ပအိၣ်ဒီးခိၣ်နၢ်သ့ၣ်တဖၣ်စ့ၢ်ကီးန့ၣ်လီၤ. ကစၢ်ဆိၣ်ဂ့ၤဆိၣ်ဝါဘၣ် ကစၢ်ကဟ့ၣ်ပှၤတၢ်ကူၣ်သ့ဖးဘၣ်တၢ်သ့ၣ်ညါနၢ်ပၢၢ်အလၢအပှဲၤ လၢတၢ်ကဲခိၣ်ကဲနၢ်လၢဝဲၤကျိၤသ့ၣ်တဖၣ်အံၤအပူၤ တၢ်ဖံးတၢ်မၤလၢတၢ်အိၣ်ဖှိၣ်ပူၤစ့ၢ်ကီး ပကမၤသကိးလၢတၢ်နၢ်ပၢၢ်လိာ်သး ဒ်ကသ့ဂီၤဆိၣ်ဂ့ၤဘၣ်တက့ၢ်. လၢတၢ်အိၣ်ဖှိၣ်ပူၤပအိၣ်ဒီးသူၣ်က့သးပှၢ်သ့ၣ်တဖၣ်စ့ၢ်ကီးန့ၣ်လီၤ. လၢမုၢ်တူၢ်ပှၢ်တီၤကတီၢ်န့ၣ် ကစၢ်ကဟ့ၣ်ဒံးအဝဲသ့ၣ်တၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါလၢနီၢ်ခိနီၢ်သးခံမံၤခံကထြၢလၢ ကအိၣ်ဘၣ်ဒီးတၢ်သူၣ်မံသးမုာ်တၢ်သူၣ်ခုသးခု, ဒီးကကဲထီၣ်ဘၣ်ဖိသ့ၣ်တဖၣ်အလၤကပီၤ ဆိၣ်ဂ့ၤဆိၣ်ဝါဘၣ်ဖိသ့ၣ်တဖၣ် နဲၣ်ဘၣ်ဒံးဖိသ့ၣ်တဖၣ်အကျဲ ဒ်ကသ့ဂီၤဆိၣ်ဂ့ၤဘၣ်တက့ၢ်. ဒီးပအိၣ်ဒီးတၢ်အိၣ်ဖှိၣ်ပှၤပၢၤလီၢ်ဆ့ၣ်နီၤ တၢ်အိၣ်ဖှိၣ်ပှၤပၢၤစ့သ့ၣ်တဖၣ်, ဒီးတၢ်အိၣ်ဖှိၣ်သဲးထီၣ်သ့ၣ်တဖၣ်တဂၤဘၣ်တဂၤ, ဟ့ၣ်တၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါလၢလၢပှဲၤပှဲၤ ဒီးဟံၣ်ဖိဃီဖိဒူၣ်ဖိထၢဖိဒၣ်ဝဲစုာ်စုာ်စ့ၢ်ကီး ကစၢ်ဆိၣ်ဂ့ၤဆိၣ်ဝါဘၣ်. ဒီးလၢတၢ်ဖံးအီၣ်မၤအီၣ်ကျိၤကွၢ်ကျဲခဲလၢာ်စ့ၢ်ကီး ဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤ ဒီးကမူဒီးမၤလၤမၤကပီၤဘၣ်ဒံးနၤ ကသ့ဂီၤဆိၣ်ဂ့ၤဘၣ်တက့ၢ်. ဒီးတၢ်အိၣ်ဖှိၣ်တၢ်ဖံးတၢ်မၤသ့ၣ်တဖၣ်စ့ၢ်ကီးန့ၣ်လီၤ. တခါဘၣ်တခါ လၢဘၣ်ဖံးဘၣ်မၤန့ၣ် အဝဲၤကျိၤဒၣ်ဝဲစ့ၢ်ကီးန့ၣ်လီၤ. ကစၢ်ဆိၣ်ဂ့ၤဆိၣ်ဝါဘၣ်, ဒီးတၢ်ခဲလၢာ်န့ၣ် ကမ့ၢ်တၢ်ဟဲသးခီဖျိကစၢ်, ဒီးကမ့ၢ်တၢ်လၢအမၤဒိၣ်မၤထီတၢ်အိၣ်ဖှိၣ် မၤဃံမၤလၤဘၣ်ဒံးတၢ်အိၣ်ဖှိၣ်ကသ့ဂီၤဆိၣ်ဂ့ၤဘၣ်တက့ၢ်. ဒီးတၢ်အိၣ်ဖှိၣ်ဖိလၢလီၤဘူးလီၤယံၤခဲလၢာ်သ့ၣ်တဖၣ်စ့ၢ်ကီးန့ၣ်လီၤ. ပဆၢဂ့ၤဆၢဝါထုကဖၣ်လၢအဝဲသ့ၣ်အဂီၢ်လၢတၢ်အိၣ်တၢ်ဆိးလီၤဒၣ်ဝဲ ကစၢ်ကပၢၤဘၣ်အီၤ ကပူၤဖျဲးဒီး တၢ်ကီတၢ်ခဲတၢ်မၤတံာ်တာ် အကလုာ်ကလုာ်မျိုးမျိုး ဒီးကသ့လဲၤတၢ်လၢကစၢ်အဂံၢ်ဘါ ဒီးကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဝဲ, ဒီး တၢ်ဖံးအီၣ်မၤအီၣ်ကျိၤကွၢ်ကျဲစ့ၢ်ကီးအိၣ်တဂၤတမံၤတဂၤတမျိုးန့ၣ်လီၤ. ကပူၤဖျဲးဒီးတၢ်ဃံးတၢ်စ့ၤတၢ်တဘၣ်လိာ်ဘၣ်စးသ့ၣ်တဖၣ်, ဒီးမ့မ့ၢ်တခီန့ၣ် ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤမူဒီးမၤလၤမၤကပီၤဘၣ်နၤ, ဒီးဒ်န့ၣ်အသိး ဆိၣ်ဂ့ၤဘၣ်ပတၢ်အိၣ်ဖှိၣ်ဖိတနီၤလၢအိၣ်လၢမုၣ်ကီၤလံၢ်တၢ်စၢဃာ်တၢ်ကွဲန့ၢ်လွဲန့ၢ်ခဲလၢာ်သ့ၣ်တဖၣ်စ့ၢ်ကီးန့ၣ်လီၤ. ကမ့ၢ်ပှၤသ့ၣ်တဖၣ်လၢ သ့ၣ်နီၣ်ပီၢ်ယၢ်လီၤက့ၤသး, ဒီးဟဲက့ၤဆူကစၢ်အဂီၤထံး, ဒီးကရ့လိာ်မုာ်လိာ်ဘၣ်က့ၤသး, ဒီးကစၢ်လၢတၢ်သူၣ်သဘျ့သးသဘျ့အပူၤဒံးကသ့အဂီၢ် ပၢ်ဧၢ, ဆိၣ်ဂ့ၤသးကညီၤဘၣ်ဒ်န့ၣ်တက့ၢ်. ဒီးပၢ်ဧၢ, ဒ်န့ၣ်အသိးန့ၣ်လီၤ, ဆိၣ်ဂ့ၤသးကညီၤဘၣ် ပှၤဘၣ်ဆူးဘၣ်ဆါသ့ၣ်တဖၣ်စ့ၢ်ကီး အိၣ်အါဒံအါဂၤလၢဟံၣ်လၢဃီလၢတၢ်ဆါဟံၣ်ဆါဒၢး, ဒီးတၢ်ဆူးတၢ်ဆါသ့ၣ်တဖၣ်စ့ၢ်ကီး အိၣ်ကလုာ်ကလုာ်မျိုးမျိုးန့ၣ်လီၤ. ကစၢ်ကထိဘၣ်မၤဘျါဘၣ် ခီဖျိတၢ်ကူစါယါဘျါသ့ၣ်တဖၣ်, ဒီးကအိၣ်ဆူၣ်အိၣ်ချ့ထီၣ်ဘၣ်က့ၤဝဲဂ့ၤဘၣ်ဘၣ်ဒံး, ဒီးဆိၣ်ဂ့ၤဘၣ် သရၣ်သရၣ်မုၣ်လၢအံးထွဲကွၢ်ထွဲပှၤဆူးပှၤဆါသ့ၣ်တဖၣ်စ့ၢ်ကီးန့ၣ်လီၤ. ကစၢ်ဒုးကူၣ်သ့ဖးဘၣ်အဝဲသ့ၣ်လၢတၢ်ဖံးတၢ်မၤတခါအံၤအပူၤ, ဒီးအဝဲသ့ၣ်အတၢ်အိၣ်မူတၢ်လိၣ်ခဲလၢာ်စ့ၢ်ကီး ကစၢ်ဆိၣ်ဂ့ၤဆိၣ်ဝါဘၣ်ဒ်န့ၣ်တက့ၢ်. တၢ်သးခုကစီၣ်တၢ်ဖံးတၢ်မၤသ့ၣ်တဖၣ်စ့ၢ်ကီးန့ၣ်လီၤ. အိၣ်အါပူၤအါတီၤ အိၣ်ဒီးအကရုၢ်ကရၢသ့ၣ်တဖၣ်, ဒီးဒ်န့ၣ်အသိး အိၣ်လၢတၢ်မၢလီၤတီၤမ့ၢ်ဂ့ၤ, ဒီးဒ်န့ၣ်အသိး တၢ်အိၣ်ဖှိၣ်တဖှိၣ်ဘၣ်တဖှိၣ်, ကရူၢ်ဘၣ်တကရူၢ်, ကီၢ်တဘ့ၣ်ဘၣ်တဘ့ၣ်, ဒီးပခွ့ဆၢ, ဒီးဒ်န့ၣ်အသိး KBC MBC လၢတၢ်ဃူတၢ်မၤသကိးတၢ်အပူၤန့ၣ် တၢ်တူၢ်လိာ်သးကမ့ၢ်တၢ်လၢ ဘၣ်လီၤဘၣ်စးဘၣ်ဘျိးဘၣ်ဒါ, ဒီးအိၣ်ဒီးတၢ်ရဲၣ်တၢ်ကျဲၤသ့ၣ်တဖၣ်န့ၣ်လီၤ. ကစၢ်ဆိၣ်ဂ့ၤဆိၣ်ဝါဘၣ်တၢ်ခဲလၢာ်ကလဲၤသးလၢအဂ့ၤအဂီၢ် ဘၣ်လီၤဘၣ်စးဘၣ်ဘျိးဘၣ်ဒါ ပူၤဖျဲးဒီးတၢ်မၤကီမၤခဲမၤတံာ်တာ်သ့ၣ်တဖၣ်, ဒီးကဂုၤထီၣ်ပသီထီၣ်ဝဲဒၣ် ခရံာ်ဘီမုၢ်တၢ်သးခုအံၤစ့ၢ်ကီး ကဒိၣ်ထီၣ်ထီထီၣ်လဲၤထီၣ်ဝးက့ၤဟီၣ်ခိၣ်ကန့ၢ်ကသ့အဂီၢ် ဆိၣ်ဂ့ၤသးကညီၤဘၣ်တက့ၢ်. ပှၤလၢဟံးထီၣ်ဖီၣ်ထီၣ် ကဲခိၣ်ကဲနၢ်မၤ တၢ်သးခုကစီၣ်တၢ်ဖံးတၢ်မၤတဂၤဘၣ်တဂၤစ့ၢ်ကီးလီၤ. ကမ့ၢ်ပှၤသ့ၣ်တဖၣ်လၢပာ်စီဆှံလိာ်သး ဟံးန့ၢ်တၢ်နဲၣ်ကျဲလၢကစၢ်အအိၣ်, ဒီးအဝဲသ့ၣ်တဂၤဘၣ်တဂၤ တၢ်အိၣ်မူစ့ၢ်ကီး ကစၢ်ဆိၣ်ဂ့ၤဆိၣ်ဝါဘၣ်ဒ်န့ၣ်တက့ၢ်. ဒီးပၢ်ဧၢ, ဆိၣ်ဂ့ၤဘၣ်ပထံပကီၢ်တဘ့ၣ်န့ၣ်လီၤ. တၢ်ဃူတၢ်ဖိးတၢ်မုာ်တၢ်ခုၣ်တၢ်ဘၣ်လီၤဘၣ်စးကအိၣ်ထီၣ်က့ၤဝဲ, ဆိၣ်ဂ့ၤဘၣ်ပှၤလၢသုးကျဲၤကတဲာ်ကတီၤတၢ်, ဆိၣ်ဂ့ၤဘၣ်စ့ၢ်ကီး ပှၤဃ့ၢ်မှံဟးဖျိးသုးလီၢ်သုးကျဲအီၣ်တလၢကူတလၢဘၣ်မိၣ်ဘၣ်မးသ့ၣ်တဖၣ် လုၢ်အီၣ်လုၢ်အီ ကဟုဘံၣ်ကယာ်ဘၢ အိၣ်ပိာ်မၤစၢၤအဝဲသ့ၣ်, ဒီးဒ်န့ၣ်အသိး အဘၣ်ကီဘၣ်ခဲလၢတၢ်ဒုးတၢ်ယၤလၢထံဒိၣ်ကီၢ်လဲၢ်သ့ၣ်တဖၣ်အပူၤမ့ၢ်ဂ့ၤ, န့ဆၢၣ်တၢ်ကီတၢ်ခဲသ့ၣ်တဖၣ်စ့ၢ်ကီးအိၣ်ဝဲဒၣ်စ့ၢ်ကီးန့ၣ်လီၤ. ကစၢ်ဆိၣ်ဂ့ၤဆိၣ်ဝါဘၣ် အံးလီၤကွၢ်လီၤပၢဆှၢကဟုကယာ် တၢ်ခဲလၢာ်ကဘၣ်လီၤဘၣ်စးဘၣ်ဘျိးဘၣ်ဒါက့ၤဝဲဒ်ကသ့အဂီၢ် ပၢ်ဧၢ, ဆိၣ်ဂ့ၤသးကညီၤဘၣ်ဒ်န့ၣ်တက့ၢ်. ဒီးပၢ်ဧၢ, လၢပတၢ်ဟဲဘူၣ်ထီၣ်ဘါထီၣ်တဘျီညါအံၤစ့ၢ်ကီးန့ၣ်လီၤ. ပဝဲသ့ၣ်တဖၣ် လၢပတၢ်ဟဲပူၤပအိၣ်ဒီး သူၣ်က့သးပှၢ် သူၣ်ဘီၣ်သးစၢ် မိၢ်ပၢ်သရၣ်သမါ ဖိဒံဖိသၣ်ခဲလၢာ်န့ၣ်လီၤ. ဒီးဒ်န့ၣ်အသိးလၢ ဆဲးကျိးန့ၢ်တီၤအပူၤ ပဒီပုၢ်ဝဲၢ်သ့ၣ်တဖၣ်စ့ၢ်ကီး မုၢ်သကိးဘါသကိးတၢ်ဒီးပှၤန့ၣ်လီၤ. အဝဲသ့ၣ်တဖၣ်လၢတၢ်ဟဲအပူၤန့ၣ် ထုးဖးအသးဒီးဟီၣ်ခိၣ် ဒီးဟဲဒီးရ့လိာ်မုာ်လိာ်သး ဟံးန့ၢ်သးအတၢ်ဂံၢ်တၢ်ဘါခဲလၢာ်, အဝဲသ့ၣ်ကဒိးန့ၢ်ဘၣ် တၢ်သးမံ တၢ်သးမုာ် ဒီးအတၢ်အိၣ်မူ အတၢ်လိၣ်ဘၣ်သ့ၣ်တဖၣ် ဒီးတၢ်တိာ်ပာ်တၢ်ပညိၣ်သ့ၣ်တဖၣ်ဒီးကအိၣ်ဝဲဒၣ်န့ၣ်လီၤ. ကစၢ်ဆိၣ်ဂ့ၤဆိၣ်ဝါဘၣ် ဒီးကစၢ်ကမၤလၢပှဲၤဒံးအကြၢးအကဲကီးဒံးအဝဲသ့ၣ်တဖၣ်ဒ်န့ၣ်တက့ၢ်. ပဃ့ဒီးတၢ်ဆူကစၢ်အအိၣ်ဒုဒီးတမ့ၢ်တၢ်လၢတၢ်ပှဲၤဘၣ်န့ၣ်လီၤ. ကစၢ်ကမၤလၢပှဲၤ ပတၢ်ဃ့ဒီးပတၢ်လိၣ်သ့ၣ်တဖၣ်ဒ်အကြၢးအကဲကီးဒီးပှၤဒ်န့ၣ်တက့ၢ်. ခဲလၢာ်န့ၣ် ပဃ့ဒီးဒိးသန့ၤအီၤထဲလၢနဖိခွါယ့ၣ်ၡူးခရံာ်အမံၤလီၤ ပၢ်အိၣ်လၢမူခိၣ်ဧၢ, အၤမ့ၣ်. ပစံးဘျုးက့ၤ ပသရၣ်မုၣ်ကဲဘျုးဖီလၢဆှၢတၢ်ထုကဖၣ်လၢလၢပှဲၤန့ၣ်လီၤ. ဒီးပစံးဘျုးကစၢ်ယွၤဒိၣ်မး, ခီဖျိလၢကစၢ်ယွၤတၢ်ဆိၣ်ဂ့ၤဒ်ပဃ့တ့ၢ်အီၤအသိး, လၢကအိၣ်ဒီးပတၢ်ဘူၣ်တၢ်ဘါ အခီၣ်ထံးတုၤလၢကတၢၢ်ကလဲၤသးဂ့ၤဂ့ၤဘၣ်ဘၣ်, ဒီးဝံၤအဂ့ၤဘၣ်လၢကစၢ်ယွၤတၢ်ဆိၣ်ဂ့ၤအဃိဒီးတၢ်ဘျုးဒိၣ်မးလီၤ. ပစံးဘျုးကစၢ်ယွၤ, ဒ်န့ၣ်လီမ့ၣ်အူသ့ၣ်တဖၣ်ဒီးဘၣ်လီၤဘၣ်စးဝဲစ့ၢ်ကီး, ဒီးပစံးဘျုးကစၢ်ယွၤ, ဒ်န့ၣ်အသိးလီၤ ပှၤလၢဘူၣ်သကိးဘါသကိးတၢ်ဒီးပှၤလၢထံဂၤကီၢ်ဂၤ လၢ live ဖီခိၣ်မ့ၢ်ဂ့ၤ, လၢ YouTube ဖီခိၣ်သ့ၣ်တဖၣ်မ့ၢ်ဂ့ၤ, အဝဲသ့ၣ်လၢထံဂၤကီၢ်ဂၤန့ၣ် အဝဲသ့ၣ်မ့ၢ်မုၢ်နၤတၢ်မ့ၢ်လၢမုၢ်ခံယိာ်နီၤ, ဘၣ်ဆၣ်ဒီးအဝဲသ့ၣ်အသးသူတသးလၢကစၢ်ယွၤ, ပာ်ဖှိၣ်လိာ်ပှၤသးဒီးပခရံာ်တၢ်အိၣ်ဖှိၣ်လၢပဘူၣ်ထီၣ်ဘါသကိးဘၣ်တၢ်ဒီးပစံးဘျုးက့ၤအီၤ ဒီးပဆၢဂ့ၤဆၢဝါစ့ၢ်ကီးအီၤ, ဒ်န့ၣ်အသိးဒီးပစံးဘျုးက့ၤစ့ၢ်ကီးဒီး ဒီးပသရၣ်လၢဟ့ၣ်လုၢ်အီၣ်ပှၤကစၢ်ကလုၢ်ကထါ, ဒီးသရၣ်မုၣ်လၢဆှၢပှၤလၢတၢ်ထုကဖၣ်လၢပှဲၤ, ဒီးလၢတၢ်ဆှၢဖိဆံးဖိသ့ၣ်တဖၣ်, တၢ်ဖးခီလံာ်စီဆှံမ့ၢ်ဂ့ၤ, ဒီးတၢ်လုၢ်ထီၣ်တၢ်မၤဘူၣ်သရၣ်မုၣ်သ့ၣ်တဖၣ်မ့ၢ်ဂ့ၤ ကိးဒံကိးဂၤဒဲး, ဒီးဖံဖံလၢဆှၢပှၤလၢတၢ်ဒ့တၢ်အူမ့ၢ်တၢ်သူၣ်ဝံၣ်သးဆၢ, ပသရၣ်မုၣ်သးစၢ်လၢဆှၢပှၤလၢတၢ်ဒ့တၢ်အူတၢ်သူၣ်ဝံၣ်သးဆၢ, ဒီးပစံးဘျုးက့ၤကိးဒံကိးဂၤဒဲးလီၤ. ပစံးဘျုးက့ၤစ့ၢ်ကီးပသရၣ်ဒိၣ်လီၤ. ထူၣ်စုနဲၣ်ကျဲဒူၣ်ကိၢ်သ့ၣ်, ထူၣ်စုနဲၣ်ကျဲဘၣ်ပှၤလၢပကဟဲဆူကစၢ်ယွၤအခီၣ်ထံးမဲာ်ညါ, ဟ့ၣ်ဘၣ်ပှၤတၢ်ခွဲးတၢ်ယာ်လုၢ်ဒိၣ်ပှ့ၤဒိၣ်ဒီး စံးဘျုးက့ၤသရၣ်ဒိၣ်စ့ၢ်ကီးလီၤ. ဒီးပစံးဘျုးက့ၤယွၤပှၤဂီၢ်မုၢ်သ့ၣ်တဖၣ်လီၤ. အဝဲသ့ၣ်ပာ်ဆူၣ်ထီၣ်အဂံၢ်အဘါအသိး ကစၢ်ယွၤကဟ့ၣ်ဆူၣ်ထီၣ်အသးဂံၢ်တၢ် အသးတၢ်ဂံၢ်တၢ်ဘါအါအါ, ဒီးတၢ်တိာ်ပာ်တၢ်မုၢ်လၢ် ကစၢ်ယွၤကမၤလၢမၤပှဲၤ မ့ၢ်ပတၢ်ဆၢဂ့ၤဆၢဝါလၢတၢ်ထုကဖၣ်လီၤ. ဒီးခဲစ့ၢ်မ့ၢ်လၢတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤဝံၤလံအဃိဒီး, ဒီးပစံးဘျုးဆိစ့ၢ်ကီးလၢပသရၣ်ဒိၣ်လၢတၢ်ဘူၣ်တၢ်ဘါဝံၤတဘျီညါ ကဆိၣ်ဂ့ၤပျၢ်န့ၢ်ပတၢ်, ဒီးပကမၤကတၢၢ်က့ၤတၢ်ဘူၣ်တၢ်ဘါ အတၢ်စံးထီၣ်ပတြၢၤယွၤ, ဒီးထးသးဝံၣ်ကမျၢၢ်ဂီၢ် 125, 151, sorry, 151, 151, ပဘၣ်ပလီၢ်ပသး, ပဘၣ်ပလီၢ်ပသး. ယဘၣ်ဒိတၢ်မၤလိ, ယဘၣ်ပတြၢၤကစၢ်ယွၤ, ဒ်သိးကထီၣ်ဘၣ်လၢမူခိၣ်, ယဘၣ်ကတီၢ်ယသး တၢ်လၢယတံၤသကိး, ယကဂုာ်မၤဝံၤအီၤ, ဒီးဒ်ကစၢ်ယွၤမၤလိအသိး, ဘၣ်မၤသပှၢ်တၢၢ်လီၤ. ထီဘိဘၣ်ကီယသး, ဒ်အိၣ်လၢယွၤဂီၢ်ထံး, ဒ်သိးကပူၤတၢ်စံၣ်ညီၣ်ဃာ်သး, ယဘၣ်ညိကွံာ် ဘၣ်ထုကဖၣ်ယဲလီၤ, ဒီးလုၢ်ယွၤသးထီဘိ, ယမ့ၢ်ကွၢ်လၢယလီၢ်ခံဒီး, တကြၢးထီၣ်ဘၣ်မူခိၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံအတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါအါ, အတၢ်စိတၢ်ကမီၤ, အတၢ်ဃူတၢ်ဖိး, အတၢ်လၢတၢ်ပှဲၤလၢကစၢ်ဒုးလၢဒုးပှဲၤခီဖျိပှၤနစၤရ့းဖိယ့ၣ်ၡူးခရံာ်န့ၣ်, ပလီၢ်ကဒုဘၣ်လၢတနံၤအံၤကစၢ်ဖိမုၣ်ဖိခွါလၢသုးဘူးသးလၢကစၢ်ခီၣ်ထံးမဲာ်ညါကိးဂၤဒဲး, ဒီးတနံၤညါအံၤ ဒ်ယွၤကးတံာ်ဃာ်တရံး, ဒီးယွၤဆှၢယွၤအပှၤမုၣ် စဲးဖီကဟၣ် ကလံၤယၢ်ဘျးသ့ၣ်တဖၣ် မ့ၢ်တပာ်ဘၣ်ဆၣ်ယွၤမၤသ့အသိးန့ၣ်, ပတၢ်က့ၤထီဒီးတၢ်အိၣ်မူဆူညါဒီတနံၤညါ ပကလဲၤတၢ်အံၤ, ပကလဲၤတၢ်ဒီးကစၢ်ယွၤ, ဒီးယွၤအသးစီဆှံကနဲၣ်ပှၤကိးဂၤဒဲး, ဃုာ်ဒီးတနံၤညါအံၤ ပှၤလၢတီခိၣ်ရိၣ်မဲ ပှၤလၢတၢ်ဘူၣ်တၢ်ဘါ, ဃုာ်ဒီးတနံၤညါအံၤ ပှၤလၢမၤသကိးတၢ်ကိးဂၤဒဲး, ယွၤအပှၤမုၣ်လၢအိၣ်လၢသရိာ်စိမိၤပူၤအသိး လၢ Zoom meeting, Facebook Live Stream, YouTube သ့ၣ်တဖၣ်အသိး, ဒ်န့ၣ်အသိး ပှၤလၢမၤဘျုးမၤဖှိၣ်, ပှၤလၢချုးန့ၢ်နံၤအိၣ်ဖျဲၣ်ဆၢက့ၤ, ပှၤလၢဘၣ်ဆူးဘၣ်ဆါသ့ၣ်တဖၣ်, ဖိလၢအိၣ်လၢဟံၣ်လၢဃီတၢ်ဆါဟံၣ်ဆါဒၢး ဘၣ်ကွၢ်ဆၢၣ်မဲာ်ဒီးတၢ်ဆီၣ်သနံးအကလုာ်ကလုာ်သ့ၣ်တဖၣ်အလိၤ, ဒီပုၢ်ဝဲၢ်လၢအိၣ်ဒီးတၢ်လဲၤတၢ်က့ၤသ့ၣ်တဖၣ်, အဒိၣ်ကတၢၢ် တနံၤအံၤ ပဝဲကစၢ်ပှၤမုၣ်ကိးဂၤဒဲးလၢအိၣ်လၢကစၢ်အမဲာ်ညါ, ဒီးပှၤလၢချုးန့ၢ်နံၤအိၣ်ဖျဲၣ်ဆၢက့ၤသ့ၣ်တဖၣ်အလိၤ, တၢ်အိၣ်မူလၢအပၢဒံးထံကျ့ၣ်ဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲအံၤန့ၣ်ဒီးဆူညါ တုၤလၢတၢ်လၢတၢ်ပှဲၤ ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. ထီၣ်အမဲာ်ထီဘိလၢသုလိၤ, တၢ်ဃူတၢ်ဖိး, မ်ယွၤဟ့ၣ်သု, မ်ယွၤဒုးကပိာ်ထီၣ်အမဲာ်လၢသုလိၤ, မ်ယွၤအဘျုးအဖှိၣ်ဘၣ်သုထီဘိ, ယွၤအဘျုးအဖှိၣ် လီၤဘၣ်သုတက့ၢ်. အၤမ့ၣ်. တၢ်ဘျုးဒိၣ်မးလီၤ. ကစၢ်ကဆိၣ်ဂ့ၤက့ၤ ယွၤပှၤမုၣ်ကိးဂၤဒဲး ထူထူတီတီတက့ၢ်. တၢ်ဘျုး. ယတ့ဝဲဒၣ်ဘၣ်ဆၣ် ထီဘိတသ